ကဲနီၤ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, တနံၤညါတဟါညါဒုးနီၤ ပဟဲတိၢ်နီၣ်သးလၢသီတဘျီလံနီၤ, ပဟဲတိၢ်နီၣ်သးလၢသီတဘျီဒုး ပကဟဲတဲပၠးဂုာ်တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးတၢ်လၢတၢ်တဲဖိတဖျၢၣ်ခီန့ၣ်နီၤ, ယယုၢ်န့ၢ်ဒၣ်မံၤလၢနတဲနၤ ကၠီၤကၢၣ်ဒိၣ်လၢအသူပှိၤ အဲၣ်ဘၣ်ဒီးတထ့ဖိမုၣ်နီၤ, ကၠီၤကၢၣ်ဒိၣ်လၢအသူပှိၤနီၤ လၢအဲၣ်ဘၣ်ဒီးတထ့ဖိမုၣ်န့ၣ်ဒုး အဂ့ၢ်အကျိၤတခီန့ၣ် ကမၤသးကလဲၣ်ကလီၢ်န့ၣ်ဒုးနီၤ, ပတသ့ၣ်ညါယဲၢ်ဘၣ်နီၤ, တမံၤဂ့ၤတမံၤဂ့ၤဒုး ပဆိကမိၣ်န့ၣ် ဒီးပတမၤယံာ်ယံာ် ဒီးပတမၤထီထီလၢၤဘၣ်, ပကလဲၤညီလီၤဘၣ်ဃးလၢတဲနၤ ကၠီၤကၢၣ်ဒိၣ်နီၤ လၢအသူပှိၤအဲၣ်ဘၣ်ဒီးတထ့ဖိမုၣ်န့ၣ်ဒုး အဂ့ၢ်အကျိၤဒုးန့ၣ်လီၤနီၤ. ပှၤနီၤ ပှၤတဲကိၤဝဲဒၣ်နီၤ လၢခံလၢပျၢၤ လၢညါန့ၣ်တဘျီနီၤ, ဒူသဝီဒုးအိၣ်ဒၣ်တဖျၢၣ်နီၤ, ဒီးသဝီတဖျၢၣ်န့ၣ်ဒုး တမ့ၢ်လၢသဝီဒိၣ်သဝီထီဘၣ်, ပှၤဟံၣ်ခိၣ်ပှၤဃီခိၣ်စ့ၢ်ကီးဒုး အိၣ်ဝဲတအါဘၣ်, ကအိၣ်ဒၣ်ဖဲနတဲနီၤ 20, 20 ဘျဲၣ်ဘျဲၣ်နီၤ ကထီၣ်လၢ 30 ဖဲန့ၣ်လီၤနီၤ. လၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်နတဲနၤ ပှၤကဲဒိၣ်ပှၤကဲထီနီၤ သထ့ဖုပှၢ်တၢ်ယဲနီၤ, တၢ်လၢသထ့ဖုပှၢ်တၢ်နီၤ ဖဲသဝီတဖျၢၣ်န့ၣ်အပူၤဒုး မ့ၢ်ဘၣ်ဃးလၢနတဲနၤ တၢ်အိၣ်တၢ်ယၢၤနတဲနၤ ဒိၣ်ကျိၣ်ဒိၣ်စ့ဒုးဒိၣ်ကတၢၢ်လီၤနီၤ. ဒ်သိးလၢနတဲနၤ သထ့ဖုပှၢ်တၢ်ခီန့ၣ် အိၣ်ဝဲဒၣ်ဒီးနတဲနၤဒီးအဖိမုၣ်ဖိတၢ်ယဲနီၤ, အဖိမုၣ်ဖိတၢ်ဒီးပှၤဒိတၢ်ပိာ်မုၣ်န့ၣ်ဒုး နတဘၣ်လိၣ်တဲလၢၤဘၣ်နၤနီၤ, ဒိတၢ်ပိာ်မုၣ်ဒီးဒိတၢ်ဂ့ၤဒိတၢ်ဝါနၤဧၢနီၤ. သထ့ဖုပှၢ်တခီန့ၣ်ဒုး မ့ၢ်ဘၣ်ဃးလၢအမါန့ၣ်ဒုးတအိၣ်လၢၤဘၣ်နီၤ, အမါန့ၣ်ဒုး သံသဒၣ်ကွံာ်အီၤဒီးဖးယံာ်လံနီၤ, အိၣ်တ့ၢ်က့ၤဒၣ်ဒီးအဖိမုၣ်ဖိန့ၣ်လီၤနီၤ, ဒီးအပျဲၢ်ဖိဒီးအဘီၣ်ဖိန့ၣ် လၢဘၣ်တနံၤဘၣ်တခီန့ၣ်နီၤ သထ့ဖိမုၣ်တၢ်န့ၣ် ဝဲက့ၤဃီၤဒၣ်လၢအပၢ်အိၣ်န့ၣ် ဝဲက့ၤဃီၤဒၣ်လၢအပၢ်အိၣ်န့ၣ်ဒီးနီၤ ဝဲတဲဒၣ်အပၢ်န့ၣ် ပၢ်ဧၢ တဲဝဲ, သးအိၣ်လၢနတဲနၤလၢဟံၣ်လၢဃီယၤဒီး ပှၤတၢ်ကၢၣ်တၢ်ကျူသးသးတဒိၣ်မး တဲဝဲ, ဒီးတၢ်တနံၤညါဒုးနီၤ ဆိကမိၣ်သးလၢ သးကဟးကသုၣ် သးကဟးကပျီၤ လၢနတၢ်လီၢ်နတၢ်ကျဲ လၢနတီၤလၢနဒဲးဒ်နီၤ. အပၢ်တခီန့ၣ်ဒုးနီၤ တဲဃီၤဒၣ်လၢအဖိမုၣ်န့ၣ်နီၤ, သ့ၣ်ညါအိၣ်နၤ ဖိမုၣ်ကွၢ်လၢနၤန့ၣ်တဲဝဲ, ဒီးနမ့ၢ်အဲၣ်ဒိးဟးကသုၣ်ဟးကပျီၤ ဒီးမ့ၢ်အဲၣ်ဒိး ဟးအိၣ်ဘှံးအိၣ်သါယၤန့ၣ်ဃီန့ၣ် ဒီးနီၤ ကးဝဲလၢနီၤ ပၢ်ပျဲၢ်ဖိဘီၣ်ဖိသ့ၣ်တဖၣ်အံၤဒုး မ့ၢ်လဲၤဂုာ်နၤဒုးကမုာ်ယၤနီၤ. သထ့ဖိမုၣ်တခီန့ၣ်ဒီးနီၤ ဝဲလဲၤဃီၤလၢအပၢ်ပျဲၢ်ဖိဘီၣ်ဖိန့ၣ်နီၤ, ကဲ တမ့ၢ်ဘၣ် အနီၤ ဖါတံၢ်သ့ၣ် ဒီးမုၢ်ဂၤသ့ၣ်ဧၢ တဲဝဲနီၤ, တၢ်တနံၤညါဒုး ယအိၣ်ယၤဒီးနီၤ တၢ်ကၢၣ်တၢ်ကျူယသးဒုးဒိၣ်မးလီၤတဲဝဲ, ဒီးဆိကမိၣ်သးလၢနီၤ ယကဟးကသုၣ်ဟးကပျီၤ ဒ်သိးလၢနီၤ ယပၢ်တၢ်လီၢ်တၢ်ကျဲ ဒီးဟးအီၣ်ဝံၣ်မ့ၤဟးအီၣ်ဝံၣ်ထံ, ဒီးလၢသုသ့ၣ်တဖၣ်ဒုးနီၤ မ့ၢ်သုဟးဂီၤဒုးကမုာ်ယၤနီၤ. အပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဒီးကွၢ်ဃီၤအမဲာ်ယါခီယါခီနီၤ, ဖဲန့ၣ်န့ၣ်တဘျီညါန့ၣ်ဒုး တဲဆၢလၢဘၣ်ဃးလၢနတဲနၤ သထ့ဖိမုၣ်န့ၣ် ဒီးလိၣ်ဝဲလဲၣ်နၤ ဖိဒိၣ်မုၣ်ဧၢတဲဝဲ ဒီးနမ့ၢ်အဲၣ်ဒိး ဟးကသုၣ်ဟးကပျီၤတခီဒုးတလိၣ်ဘၣ်, ပဟးဂီၤနၤဒုးသ့လီၤနၤနီၤ. တုၤမ့ၢ်လၢနတဲနၤ အပၢ်ပျဲၢ်ဖိဘီၣ်ဖိန့ၣ် အၢၣ်လီၤဖဲန့ၣ်န့ၣ်ဝံၤတဘျီညါန့ၣ် နၤဒီးက့ၤကတဲာ်ကတီၤထီၣ်ထၢၣ်ဖိမီၤဖိ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ကတဲာ်ကတီၤထီၣ်ဝဲဒၣ်တၢ်အီၣ်တၢ်အီနီၤ ဖဲန့ၣ်န့ၣ်တကံဒံဖိနၤ. တုၤမ့ၢ်လၢနီၤ ကတဲာ်ကတီၤထီၣ်ဝဲဒၣ်ဝံၤတဘျီညါန့ၣ်ဒုး ကိးထီၣ်လိာ်သးဒီးအပၢ်ပျဲၢ်ဖိဘီၣ်ဖိနီၤ တဘျီညါန့ၣ်ဒုး ဝဲလဲၤနၤ, ဝဲလဲၤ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 န့ၣ်ဒုး ကအိၣ်ညီလၢတစ့ၢ်ဖိယဲနၤ. အိၣ်ညီလၢတစ့ၢ်ဖိန့ၣ်နၤ ဝဲလဲၤတုၤလၢနတဲနၤလၢအပၢ်တီၤပၢ်ဒဲး လၢအပၢ်တၢ်လီၢ်တၢ်ကျဲန့ၣ် တုၤမ့ၢ်လၢနီၤ ဝဲလဲၤတုၤလၢအပၢ်တီၤပၢ်ဒဲးတၢ်လီၢ်တၢ်ကျဲနၤ, ဖဲန့ၣ်န့ၣ်တဘျီညါန့ၣ်ဝဲန့ၣ် ဒီးနီၤ ပှၤနီၤ တထံၣ်ညါန့ၣ်ဒုး အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ အိၣ်ဘှံးအိၣ်သါဝဲတကၠိဖိယဲနၤ. တုၤမ့ၢ်လၢနီၤ အိၣ်ဘှံးအိၣ်သါဝဲဝံၤတဘျီညါန့ၣ်ဒုးနီၤ ဖီအီၣ်တ့ၤအီၣ်ဘၣ်ဃးလၢမ့ၤဖိထံဖိတၢ်အီၣ်တၢ်အီနၤ, ဖီအီၣ်တ့ၤအီၣ်ဝဲဒၣ်ဖဲန့ၣ်န့ၣ်တဖျဲဖိန့ၣ် အတၢ်မံလၢနၤနီၤ, ဒ်သိးလၢတဝီဃၢၤန့ၣ်ဒုး အိၣ်ဒီးဝဲဒၣ်နတဲနၤ ကၠီၤကၢၣ်ဒိၣ်ဒီးယဲနၤ, ကၠီၤကၢၣ်ဒိၣ်ဒုးပြိးယုၢ်နီၤ ဆ့တဘ့ၣ်လိၤကၤတဘ့ၣ်လိၤလီၤနၤနီၤ ကူသီဒုးညါမုၢ်ညါပြဲနၤ, မ့ၢ်ဘၣ်ဃးလၢမိၢ်ပၢ်ဒုးတအိၣ်ဘၣ်နၤနီၤ ကၠီၤကၢၣ်ဒိၣ်ဒုးတၢ်တနံၤန့ၣ်ဒုးပှၤနီၤ ဘၣ်ဒီးလၢဝဲဟးစၢ်တၢ်ဖဲတၢ်ခိၣ်တၢ်ဃၢၤဖဲတၢ်တခွ့ၣ်တၢ်တခီန့ၣ်နၤ, ဒီးဝဲလဲၤတၢ်ဒုးလဲၤဘၣ်ညီတီၤလၢ နတဲနၤသထ့ဖိမုၣ်န့ၣ်ဒုး အလဲၤအိၣ်ဘှံးအိၣ်သါလီၢ် လဲၤဖီတ့ၢ်အီၤလၢအပၢ်ဒဲအံၤ တုၤမ့ၢ်လၢနီၤ ဝဲလဲၤလဲၤဝဲထံၣ်ဒၣ်ဖဲန့ၣ်န့ၣ်တဘျီညါန့ၣ် ဝဲကွၢ်ကၠိဒၣ်လၢဒဲတဖျၢၣ်ပူၤဒုးနီၤ ပှၤကညီသီၣ်ဟၢလၢဟါလါဒုးရၤလဲၣ်နၤနီၤ, ကၠီၤကၢၣ်ဒိၣ်န့ၣ်ဒုးတဆိကမိၣ်ဆိကမးနီတမံၤဘၣ် ဒီးဝဲလဲၤနၤန့ၣ်, ဝဲလဲၤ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 ဘိထီၣ်ဘိထီၣ်နၤဧၢနၤ, ဝဲထံၣ်လၢဒဲပူၤနီၤ သထ့ဖိမုၣ်ဒီးအပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး အီၣ်တကိးအီတကိးဒုးသူၣ်ဖှံသးညီနၤနီၤ, ဒီးတုၤမ့ၢ်လၢဝဲလဲၤတုၤလၢဒဲခီၣ်ထံးတဘျီညါန့ၣ်ဒုး သထ့ဖိမုၣ်တခီန့ၣ်ဒီးနီၤ ထံၣ်ကၠိလၢဒၣ်ကၠီၤကၢၣ်ဒိၣ်နီၤ ပှၤနီၤ ဝဲကွၢ် မရၤဟဲပၢၢ်ထီၣ်ရၤလီၤ, ကူတဂ့ၤကါတဂ့ၤ ညါမုၢ်ညါပြဲဒီး ဒိၣ်တၢ်ဒီးခိၣ်ဖုရူနၢ်ဖုရူဒီး ပှၤနီၤ ကဲထဲမၤကပ့ၤဟီၣ်ခိၣ်န့ၣ်နၤနီၤ, တုၤမ့ၢ်လၢသထ့ဖိမုၣ်န့ၣ် ဒီးထံၣ်ထီၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး အီၣ်မ့ၤအီထံဒုးတလီၤလၢၤဘၣ်နၤနီၤ ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် မ့ၢ်ဘၣ်ဃးလၢနတဲနၤ ပှၤလၢအအၢပှၤလၢကွံ ပှၤပြိးသံပှၤမ့ၢ်သံတဂၤအံၤ တဲဝဲနီၤ, လဲၤနီၣ်ဟးကွံာ်ဒီးနီၤ လဲၤတီၢ်ဟးကွံာ်အီၤနၤနီၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဒ်သိးလၢနတဲနၤ အပျဲၢ်မုၣ်နီၤ သထ့ဖိမုၣ်မၢလီၤဖဲန့ၣ်န့ၣ်တဘျီညါန့ၣ်ဒုး ဝဲမၤတသ့ဝဲမၤတဘၣ်ဘၣ်နၤ, ဒီးဝဲစံၣ်လီၤန့ၣ် ဝဲလဲၤဃီၤလၢကၠီၤကၢၣ်ဒိၣ်န့ၣ်, ဝဲလဲၤဃီၤလၢကၠီၤကၢၣ်ဒိၣ်န့ၣ်ဒီးနီၤ ပှၤနီၤ ကၠီၤကၢၣ်ဒိၣ်ဒီး ပှၤနီၢ်စံၣ်ကလီကလးဒုးတစံၣ်ဘၣ်နၤဧၢနီၤ, ပှၤတီၢ်ပှၤထဲပှၤထူပှၤယီၢ်နၤဧၢနီၤ ကၠီၤကၢၣ်ဒိၣ်ဒုးဘၣ်ဒိဘၣ်ထံးနၤ, ဘၣ်ဒိဘၣ်ထံးထဲလဲၣ်ထဲလဲၣ်ဘၣ်ဆၣ်န့ၣ် ကၠီၤကၢၣ်ဒိၣ်ဒုးနီၤ တဟ့ၣ်အခါဘၣ် အိၣ်ဖဲန့ၣ်ဒီးတလဲၤတက့ၤဘၣ်နၤနီၤ, ပှၤနီၤ တထံၣ်ညါန့ၣ်ဒုး သထ့ဖုပှၢ်ပျဲၢ်ဖိဘီၣ်ဖိကွၢ်လီၤဝဲဒၣ်ဒီး အ့ဟ့ ပှၤတဂၤဒီးပမၤဒၢၣ်ပမၤလီၤဒီးတဘၢဘၢညါဒီးနီၤ, တဃ့တဟးအိၣ်မးဖဲလီၢ်လီၢ်အံၤကလဲၣ်ခီလဲၣ်နၤနီၤ, တဘျီညါန့ၣ်ဒုး ဝဲက့ၤတဲလၢဘၣ်ဃးလၢနသထ့ဖိမုၣ်န့ၣ်နီၤ, ပှၤမၤတဘၣ်ဘၣ် အဒုးနီၤ သထ့ဖိမုၣ်ဧၢနီၤ, မ့ၢ်ဘၣ်ဃးလၢပှၤပိာ်ခွါပြိးသံမ့ၢ်သံတဂၤအံၤနီၤ ပမၤဒၢၣ်ပမၤဆိပမၤဆါန့ၣ် ကိးမံၤကိးမံၤဒဲးလံ တဲဝဲနီၤ တလဲၤတက့ၤဘၣ် အိၣ်ဒၣ်ဖဲအလီၢ်ဖဲအကျဲလီၤ တဲဝဲနီၤ, ဂ့ၤလံတဲဝဲ တၢ်မ့ၢ်အိၣ်ဒီးအိၣ်ဒၣ်ဝဲနၤနီၤ, ကဲနီၤ မ့မ့ၢ်ခါကဒုးသးအီၣ်မ့ၤသးအီထံဒုးတလီၤလၢၤဘၣ်တဲဝဲ, သးက့ၤက့ၤလီၤနၤနီၤ, ဝဲကိးထီၣ်လီၤသးဒီးပျဲၢ်ဖိဒီးဘီၣ်ဖိနၤ ဖဲန့ၣ်န့ၣ်တဆၢညါန့ၣ်ဒုး ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီးနီၤ, ဝဲဟးက့ၤတုၤလၢနတဲနၤလၢအပၢ်ဟံၣ်ပၢ်ဃီန့ၣ်နၤ, တုၤမ့ၢ်လၢနီၤ ဝဲဟးက့ၤတုၤဝဲဒၣ်လၢအပၢ်ဟံၣ်ပၢ်ဃီ ဖဲန့ၣ်န့ၣ်တဘျီညါဝဲန့ၣ်နၤ အဝဲမဲာ်တမုာ်ဝဲနါတမုာ်နၤနီၤ မဲာ်နံၤမဲာ်အ့ဒုးတအိၣ်လၢၤဘၣ်နၤ, အပၢ်န့ၣ်ဒုးလဲၤဃီၤလၢအဖိမုၣ်အိၣ်န့ၣ်နၤ ဒီးစံးဝဲဒၣ်အဖိမုၣ်န့ၣ်, ဒီးဖိမုၣ်တဲဝဲ, မ့ၢ်နဘၣ်ယဲၢ်မနုၤဒုးလဲၣ်နၤ, နဟးက့ၤဒီးနမဲာ်တမုာ်မဲာ်တမုာ်တဲဝဲ နမဲာ်အိၣ်မးပိာ်ယုၢ်နၤတဲဝဲ, ပၢ်ဧၢ ဒီးဆိကမိၣ်သးလၢကလဲၤဟးကသုၣ် ကလဲၤဟးကပျီ ကလဲၤဟးဝါလၢနီၤ လၢအမုာ်လၢအယုၢ်ဒီးနီၤ ပှၤနၤ တၢ်မုာ်တၢ်ယုၢ်ဒီးတအိၣ်ဒီးယၤဘၣ်နၤတဲဝဲ, ဒီးဖိမုၣ် မတၤဒုးကဲထီၣ်သးဒီးနၤလဲၣ်တဲဝဲ, ဒီးဖဲလၢယလဲၤဟးကသုၣ်ဟးကပျီလၢ နဒဲးဆၢကတီၢ်န့ၣ် ပၢ်ဧၢနီၤ ဟဲပၢၢ်ထီၣ်ဝဲဒၣ်ဒီးပှၤပိာ်ခွါတဂၤတဲဝဲ, ပြိးသံမ့ၢ်သံနၤနီၤ ဒိၣ်တၢ်ဒီးနီၤ ကူတဂ့ၤကၤတဂ့ၤ, ဆ့ကၤဒုးညါမုၢ်ညါပြဲ ဒီးကဲမၤထဲကပ့ၤဟီၣ်ခိၣ်တဲဝဲနီၤ, တုၤမ့ၢ်လၢယထံၣ်ဒီးဖဲန့ၣ်န့ၣ် ယမၢအဃ့ၢ်အဟးဒုးတဟးလၢၤဘၣ်နၤနီၤ, ဒီးနပျဲၢ်ဖိနဘီၣ်ဖိသ့ၣ်တဖၣ်အံၤ မၤဒၢၣ်မၤလီၤ ထဲလဲၣ်ထဲလဲၣ်ဘၣ်ဆၣ်န့ၣ်ဒီးနီၤ ဝဲအိၣ်ဖဲအလီၢ်ဖဲအကျဲန့ၣ်နီၤ, တုၤမ့ၢ်လၢဝဲတဲပျးဒၣ်နီၤ အပၢ်တၢ်ဂ့ၢ်တၢ်ကျိၤဖဲန့ၣ်န့ၣ်ဝံၤတဘျီညါန့ၣ်ဒုး, အပၢ်တခီဒုးအိၣ်ဝဲဒၣ်လၢသးပူၤဃဲနၤဒီး တဲပိၢ်တဲအနီတမံၤဘၣ်နၤနီၤ, မ့မ့ၢ်လၢကၠီၤကၢၣ်ဒိၣ်တခီနီၤ ဘၣ်ဒိဘၣ်ထံးနၤနီၤ အိၣ်မးထဲဒဲနီၤ ပှၤဒီးသွံၣ်ဒီးသွံၣ်န့ၣ် ဟူးထီၣ်ဝဲဒၣ်န့ၣ် ဒီးန့ၢ်န့ၢ်တန့ၢ်န့ၣ်နီၤ ကၠီၤကၢၣ်ဒိၣ်ဒီးဆိကမိၣ်ထီၣ်ဒၣ်လၢသးပူၤနီၤ, မ့ၢ်ဘၣ်ဃးလၢနတဲနၤသထ့ဖိမုၣ်တဂၤအံၤဒီးနီၤ ပှၤမၤဆူးမၤဆါယၤ တမီၣ်န့ၢ်ယၤဒုးတလိၣ်ဘၣ်, အအံၤဒုးယကစးအဲၣ်အီၤတုၤလၢအန့ၣ်လီၤနၤနီၤ ကၠီၤကၢၣ်ဒိၣ်န့ၣ် ဒီးတကၢထီၣ်ခံန့ၢ်ထီၣ်တဘျီညါဒီး ဝဲဟးက့ၤဝဲဒၣ်နၤ ကယီယီကယီယီန့ၣ်နၤနီၤ ပှၤနီၤ ကၠီၤကၢၣ်ဒိၣ်ဒုးက့ၤအိၣ်ဘှံးက့ၤအိၣ်သါဒၣ်န့ၣ် ဖဲန့ၣ်န့ၣ်ဒုးတယံာ်တမီၢ်ယံာ်ဘၣ်နၤနီၤ ကထီၣ်ဘးလၢအနွံတီၢ်ပူၤ, ထီၣ်ဘးဝဲဒၣ်လၢအနွံတီၢ်ပူၤတဘျီညါန့ၣ်ဒုးနီၤ တၢ်တနံၤညါန့ၣ်နီၤ ယကလဲၤဃုသ့ၣ်ညါညီလၢဘၣ်ဃးလၢနၤ သထ့ဖိမုၣ်ဒၣ်နီၤ အဟံၣ်အဃီ အတၢ်လီၢ်တၢ်ကျဲထံၣ်ဧါနၤနီၤ, ဖဲန့ၣ်န့ၣ်ဆၢကတီၢ်န့ၣ်ဒုး ကၠီၤကၢၣ်ဒိၣ်န့ၣ်ဒုး တုၤမ့ၢ်လၢနီၤ ဝဲတဲထီၣ်ဝဲဒၣ် ကန့ၣ်န့ၣ်ဝံၤတဘျီညါန့ၣ်ဒုး ဝဲစံၣ်လီၤန့ၣ်ဒီး ဝဲလဲၤဝဲလဲၤလဲၤန့ၣ်ဒီး ဝဲလဲၤလီၤတုၤလၢသဝီပူၤန့ၣ်နီၤ, တုၤမ့ၢ်လၢနီၤ ဝဲလဲၤလီၤတုၤဝဲဒၣ်လၢသဝီပူၤ ဖဲန့ၣ်န့ၣ်တဘျီညါန့ၣ်ဒုး ဝဲကးလၢမုၢ်ဂၤဖးတံၢ်အိၣ်ဖဲသဝီပူၤသ့ၣ်တဖၣ်န့ၣ်နီၤ, ကးဝဲဒၣ်ဒီးတမ့ၢ်ဘၣ် မုၢ်ဂၤဖးတံၢ်, ဘၣ်ဃးလၢသထ့ဖုပှၢ်တၢ်န့ၣ်ဒုး အဒၢးအဟံၣ်အဃီန့ၣ်ဒုးအိၣ်လီၤဖဲလဲၣ်နၤတဲဝဲ, ဒီးပှၤတဲအီၤ ဒီးဖိဒိၣ် ဒီးနကူတဂ့ၤနကၤတဂ့ၤနၤ, နကးထီၣ်မးလၢသထ့ဖုပှၢ်အဒၢးန့ၣ်ဒုး နတၢ်ဒုးနီၤ ပှၤနတၢ်လိၣ်တၢ်ထါဒုးအိၣ်မံၤမံၤဧါတဲဝဲ. မ့ၢ်ဘၣ်ဃးလၢနီၤ ယတၢ်လိၣ်ယတၢ်ထါန့ၣ်ဒုး ပှၤဘၣ်ဒီးဒုး အိၣ်ညီတစဲးဖိတမှဲးဖိယဲတဲဝဲနီၤ, ဒီးမ့မ့ၢ်ကန့ၣ်တခီန့ၣ်ဒုး ပကဟ့ၣ်န့ၢ်ပၠးနၤလၢ ဘၣ်ဃးလၢနတဲနၤလၢအဟံၣ်လၢအဃီနီၤ, တဘျီညါန့ၣ်ဒုး ပှၤဟ့ၣ်န့ၢ်ဃီၤဒၣ်ကၠီၤကၢၣ်ဒိၣ်န့ၣ်, ကၠီၤကၢၣ်ဒိၣ်န့ၣ်ဒုး စံးဘျုးစံးဖှိၣ်ဘၣ်ဒၣ် မုၢ်ဂၤဖးတံၢ် ဖဲန့ၣ်န့ၣ်သ့ၣ်တဖၣ်န့ၣ်ဝံၤတဘျီညါန့ၣ်ဒုး ဝဲစံၣ်လီၤန့ၣ်ဒုးဝဲလဲၤလီၤ. ဝဲလဲၤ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 န့ၣ်နီၤ, ဝဲလဲၤတုၤလၢနတဲနၤသထ့ဖုပှၢ်အဟံၣ်ခီၣ်ထံးတဘူးတယံၤဘၣ်န့ၣ်နီၤ, ကွၢ်ကၠိအဟံၣ်အဃီဒုးဖျါလံ. တုၤမ့ၢ်လၢနီၤ ကွၢ်ကၠိဝဲဒၣ်ဖျါန့ၣ်ဒုးလဲၤထီၣ်ဝဲဒၣ်တဘူးဘၣ်နီၤ, သထ့ဖုပှၢ်န့ၣ်နၤဒီး ဝဲထံၣ်လီၤဒၣ်နီၤ ပှၤမံလၢမတၤတဂၤဟဲတဂၤလဲၣ်နၤနီၤ, ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲနီၤ ပျဲၢ်ဖိဘီၣ်ဖိ နသုလဲၤလီၤကွၢ်ကၠူၣ်ပၠးဝဲဒ်အံၤ မ့ၢ်လၢမတၤတဂၤဟဲအိၣ်ဖဲနတဲနၤ ဒၢးခိၣ်ဒၢးဃၢၤတယံၤဘၣ်တဂၤလဲၣ်နၤတဲဝဲ. အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဟီဒုးနီၤ လဲၤလီၤကွၢ်ဒၣ်န့ၣ်, ဝဲလဲၤလဲၤနၤ ဝဲလဲၤတုၤလၢကၠီၤကၢၣ်ဒိၣ်န့ၣ် ဝဲကွၢ်ဒၣ်န့ၣ် ဘၣ်လၢကၠီၤကၢၣ်ဒိၣ်တခီမၢနၤနီၤ, ပှၤဒီးကၠီၤကၢၣ်ဒိၣ်ဒီးလၢညါတဘျီဒီး ပမၤဆူးပမၤဆါတဖၣ်နၤညါဒီး တၢ်ဒုးဟဲဝဲဘူးဒံးမၢနၤနီၤ, သထ့ဖုပှၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဝဲက့ၤ ဝဲက့ၤက့ၤန့ၣ်ဒီး ဝဲက့ၤတုၤလၢနတဲနၤလၢ သထ့ဖုပှၢ်အိၣ်န့ၣ်, တုၤမ့ၢ်လၢနီၤ ဝဲက့ၤတုၤလၢသထ့ဖုပှၢ်အိၣ်တဘျီညါန့ၣ်နၤ, ဝဲတဲဒၣ်သထ့ဖုပှၢ်န့ၣ်, ပှၤနီၤ သထ့ဖုပှၢ်ဧၢနီၤ ဘၣ်ဃးလၢပှၤဟဲအိၣ်ဖဲနဟံၣ်ခိၣ်ဟံၣ်ဃၢၤနီၤ တဘူးတယံၤဒီးနဟံၣ်ဘၣ်တဂၤအံၤ တမ့ၢ်လၢပှၤဂုၤလၢပှၤဂၤဘၣ်တဲဝဲ, မ့ၢ်ဒၣ်လၢကၠီၤကၢၣ်ဒိၣ်နီၤ လၢအပူၤကွံာ်နီၤ ပမၤဆူးပမၤဆါဘၣ်တဂၤန့ၣ်လီၤတဲဝဲနီၤ. မ့မ့ၢ်ကဒုးဂ့ၤလံ, ခါကန့ၣ်ဒုး လဲၤတဲအီၤနီၤ မၢက့ၤ, မ့ၢ်တက့ၤဘၣ်န့ၣ်ဒီးနီၤ ကွၢ်လၢသုမၤဘၣ်န့ၣ် ပျဲၢ်ဖိဘီၣ်ဖိဧၢနၤနီၤ. အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်လဲၤဒီး ဝဲလဲၤတုၤဒီးလၢ နတဲနၤကၠီၤကၢၣ်ဒိၣ်န့ၣ် ဒီးဝဲတဲဝဲဒၣ်နီၤ, ကဲနီၤ အဒုးနီၤ ဖိဒိၣ်ကၠီၤကၢၣ်ဒိၣ်ဧၢတဲဝဲ, ခါကန့ၣ်ဒုးက့ၤတဲဝဲ, ဒီးနမ့ၢ်တက့ၤဘၣ်န့ၣ် သထ့ဖုပှၢ်ဒုးကဟ့ၣ်လီၤပှၤတၢ်ကလုၢ်နီၤ, မ့ၢ်ဟ့ၣ်လီၤပှၤတၢ်ကလုၢ်န့ၣ်ဒီးနီၤ ပဘၣ်မၤဆူးမၤဆါ ဘၣ်မၤဒၢၣ်မၤလီၤဒီးနၤလီၤတဲဝဲ. တဲဝဲသံဂ့ၤမူဂ့ၤဒုးသးတက့ၤဘၣ်, သးကအိၣ်ဒုးဖဲအံၤလီၤနၤနီၤ. ပှၤတုၤမ့ၢ်လၢနတဲနၤကၠီၤကၢၣ်ဒိၣ်န့ၣ်ဒုး ဝဲတဲထီၣ်ဝဲဒၣ်ကန့ၣ်န့ၣ်တဘျီညါန့ၣ်နီၤ ပှၤနီၤ သထ့ဖုပှၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး တယာ်က့ၤတၢ်ခိတၢ်ခံတဘၣ်လၢၤနၤနီၤ. ဝဲက့ၤတဲဒီးနတဲနၤသထ့ဖုပှၢ်န့ၣ် ပှၤအံၤ သထ့ဖုပှၢ်ဧၢ, ပှၤတၢ်ဒုးအုနီၤ ပတဲဒၣ်သ့ၣ်ဒီးတကနူၤတကနၣ်ဘၣ်တဲဝဲ, ပမၢက့ၤလံတက့ၤတဘၣ်တဲဝဲ. ဂ့ၤလံ မ့ၢ်တက့ၤဘၣ်န့ၣ် ကွၢ်လၢသုမၤဘၣ်န့ၣ် ပျဲၢ်ဖိဘီၣ်ဖိ ခါကန့ၣ်ဒုးယမၢလီၤသုလီၤတဲဝဲ. ပျဲၢ်ဖိဘီၣ်ဖိနီၤ ပှၤသ့ၣ်တဖၣ်န့ၣ်ဒုးဃိထီၣ်ဒီးလံနၤ လဲၤဃီဒၣ်လၢကၠီၤကၢၣ်ဒိၣ်န့ၣ် လဲၤဃီဝဲဒၣ်လၢကၠီၤကၢၣ်ဒိၣ်န့ၣ်နီၤ ပှၤမၤဒၢၣ်မၤလီၤကၠီၤကၢၣ်ဒိၣ် မၤဆူးမၤဆါကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်နီၤ တပိတတဲနီၤ တတဲအါဒုးနီတမံၤဘၣ်နီၤ သွံၣ်လီၤပှီယုာ်နီၤ ပှၤနီၤ မၤဒၢၣ်ဒၣ်ဘျဲၣ် မၤဒၢၣ်နီၤ ပှၤသထ့ဖုပှၢ်ဒီးကွၢ်ကၠိဒၣ်အုနီၤ ပှၤတၢ်ဒုးဘၣ်ဒီးဒုး သးပျဲၢ်မ့ၢ်မၤတုၤလၢသံဘၣ်ဒီးကသံဖဲလီၤ တမ့ၢ်လၢအက့ၤဘၣ်နီၤ. ဝဲတဲကၠိလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲနီၤ ပျဲၢ်ဖိဘီၣ်ဖိတဲဝဲ ပှဲၤန့ၣ်ဘၣ်လံ တဲဝဲ မၤလၢရ့ ပှၤတဂၤဒုးဘၣ်ဒီးဒုးသုမ့ၢ်မၤ တုၤလၢအသံဘၣ်ဒီးကသံဖဲလီၤတဲဝဲ တလိၣ်မၤလၢၤဘၣ် ပှဲၤန့ၣ်ဒုးဘၣ်လံနၤနီၤ. အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဃၣ်ခိၣ်န့ၣ်ဒုးဟးက့ၤဒၣ်လီၤနၤနီၤ. ဟးက့ၤဒၣ်လၢနတဲနၤ လၢ သထ့ဖုပှၢ်န့ၣ် တုၤမ့ၢ်လၢဟးက့ၤဒၣ်လၢသထ့ဖုပှၢ်တဘျီညါန့ၣ်ဒုး ဒီးမ့ၢ်ဘၣ်ဃးလၢကၠီၤကၢၣ်ဒိၣ်တၢ်ဒုး တၢ်ဂ့ၢ်တၢ်ကျိၤလၢအပူၤကွံာ်န့ၣ် ကဲထီၣ်သးဒ်လဲၣ်နၤ ပျဲၢ်ဖိဘီၣ်ဖိ သုတဲပၠးဝဲယၤတထံၣ်ဧါနၤ. ဒီးတုၤမ့ၢ်လၢနဖိမုၣ်န့ၣ်နီၤ ဝဲလဲၤဃီၤဟးဒၣ်လၢလၢတီၤလၢဒဲ ဒီးကအီၣ်မ့ၤကအီထံန့ၣ်ဒုး ကၠီၤကၢၣ်ဒိၣ်ထံၣ်ဒီးဖဲန့ၣ်န့ၣ်တဘျီညါဒုး အုနီၤ ကၠီၤကၢၣ်ဒိၣ်ဒုးတလဲၤဘၣ်တက့ၤဘၣ်ဒီး ပမၤဆူးပမၤဆါဒုးဖဲန့ၣ်န့ၣ်တဘျီ ပမၤဆါသ့ၣ်နီၤ ဝဲတက့ၤဘၣ် ဒီးဝဲအိၣ်ဖဲအလီၢ်ကျဲန့ၣ်ဒုး ပှၤဒုးဘၣ်ဒီးဒုးကသူၣ်အိၣ်ကသးအိၣ်နဖိမုၣ်ဒုးတပှၢ်တၢၢ်လီၤတဲဝဲ. တုၤမ့ၢ်လၢနီၤ ဟဲလူၤဝဲဒၣ်တုၤလၢဒၢးခီၣ်ထံးအံၤနၤနီၤ ဂ့ၤလံ တလိၣ်ဘၣ် ခါကန့ၣ်ဒုးနီၤ သးကကိးထံၣ်လၢဘၣ်ဃးလၢနီၤ လၢသးဖိမုၣ်လီၤနၤနီၤ. သထ့ဖုပှၢ်န့ၣ်နီၤ ဝဲကိးဃီၤဒၣ်ဖိမုၣ်န့ၣ် ကဲဖိမုၣ်တဲဝဲ တမံၤဂ့ၤတမံၤဂ့ၤနီၤ ဟဲဃီၤဘၣ်လၢပၢ်အိၣ်နီတဘျီဖိနၤနီၤ. ဒီးအဖိမုၣ်တခီန့ၣ်ဒုး ဟဲဃီၤဒၣ်လၢအပၢ်အိၣ်န့ၣ် ဟဲဃီၤဝဲဒၣ်လၢအပၢ်အိၣ်န့ၣ်ဒီးနီၤ တဲဒၣ်ပၢ်န့ၣ် ပၢ်ဧၢ ဘၣ်လဲၣ်နၤ နကိးယၤတဲဝဲ. ဒီးယကိးနၤဒုးတမ့ၢ်လၢတၢ်ဂုၤတၢ်ဂၤဘၣ် အဒုးနီၤ ဖိမုၣ်ဧၢတဲဝဲ နၤဒုးဘၣ်ဒီးဒုးနကဘၣ်ပျးထီၣ်ဝဲကၠီၤကၢၣ်ဒိၣ်ခံလီၤ. နအိၣ်ဖဲဒုးနအိၣ်တသ့လၢၤဘၣ်, ဒီးခါက့ၤန့ၣ်ဒီးကၠီၤကၢၣ်ဒိၣ်ဟဲကၠိနၤနီၤ, ပမၤဆိးပမၤဆါအီၤထဲလဲၣ်ထဲလဲၣ်ဘၣ်ဆၣ်တက့ၢ်လၢၤဘၣ်, ဒီးပှၤဒူဖိပှၤတဝီဖိသ့ၣ်တဖၣ်ဒုး ယဆိကမိၣ်န့ၣ်ဒုး ကသ့ၣ်ညါဝဲဒၣ်ဒုးဒီတဝီလံ, ဒီးမၤတဘၣ်ဘၣ်တဲဝဲ, အအံၤဒုးနီၤ ပျးထီၣ်ဝံၤလၢကၠီၤကၢၣ်ဒိၣ်ခံန့ၣ်နီၤ, တဘျီညါန့ၣ်ဒုး အဖိမုၣ်န့ၣ်ဒုးမၤသ့မၤဘၣ်ဝဲလဲၣ်, ဒီးဒ်သိးလၢနီၤ အပၢ်တၢ်ကလုၢ်လီၤဖဲန့ၣ်န့ၣ် တဘျီညါန့ၣ်ဒုး ဝဲက့ၤဘိၣ်ထီၣ်ကူဘိၣ်ထီၣ်ကၤနီၤ, က့ၤဘိၣ်ထီၣ်ဝဲဒၣ်ဖဲန့ၣ်တကံဒံဖိန့ၣ်ဒီးနီၤ ဝဲဟဲစံၣ်လီၤဝဲဒၣ်န့ၣ်, ဝဲဟဲစံၣ်လီၤနီၤ ဝဲလဲၤကၠိဝဲဒၣ်ကၠီၤကၢၣ်ဒိၣ်န့ၣ်နီၤ, ကၠီၤကၢၣ်ဒိၣ်တခီန့ၣ်နီၤ ဟိးထီၣ်န့ၢ်န့ၢ်တန့ၢ်န့ၢ်ဒီးနီၤ, ဝဲဟးက့ၤဒၣ်န့ၣ် ပျးထီၣ်လိာ်သးခံဒီးသထ့ဖိမုၣ်န့ၣ်နီၤ, ဝဲဟးက့ၤဟးက့ၤဒီးဟးက့ၤဘၣ်ဖဲသဝီပူၤန့ၣ်နီၤ, ပှၤဒူဖိပှၤတဝီဖိသ့ၣ်တဖၣ်ဒီးထံၣ်လီၤန့ၣ်ဒီးနီၤ ပှၤနီၤ ပှၤတပာ်ဒိၣ်တဲနီၤ သထ့ဖိမုၣ်လၢၤဘၣ်နၤဧၢနီၤ, ပှၤကတိၤဒုၣ်ဒွဲၣ်စံးအၢ ဒီးပှၤတဲအၢတဲသီနၤ ဒီးပှၤတဲညါလၢအမျိုးမျိုးနီၤ, ပှၤတဲညါလၢသထ့ဖိမုၣ်ဒီးနီၤ အဲၣ်ထီၣ်မးအဝၤလၢကၠီၤကၢၣ်ဒိၣ် ပှၤတၢ်တအိၣ်ပှၤတၢ်တယၢနီၤ, ပှၤပြိးသံပှၤမ့ၢ်သံတဂၤဒၣ် ဒီးမ့ၢ်ဒိးကွၢ်ဝဲဒၣ်ဒီးဂ့ၤဒီးကလဲၣ်နၤ, ပှၤတဲညါတဲနၤသထ့ဖိမုၣ်န့ၣ်ဒုး အမျိုးမျိုးအကလုာ်, ဘၣ်ဆၣ်သနာ်က့သ့ၣ်န့ၣ်နီၤ သထ့ဖိမုၣ်န့ၣ် ဒီးတပိၢ်တတဲအါဘၣ်ဒီးပျးထီၣ်ဒၣ်ကၠီၤကၢၣ်ဒိၣ်ခံနီၤ, ဝဲလဲၤဝဲဒၣ်နီၤ, ဝဲလဲၤလဲၤလဲၤန့ၣ်ဒီး ခံဂၤန့ၣ်ဒုးနီၤ က့ၤတုၤလၢတဲနၤလၢကၠီၤကၢၣ်ဒိၣ်အဒဲဖိကၠီၣ်န့ၣ်နီၤ, တုၤမ့ၢ်လၢက့ၤတုၤဒၣ်လၢကၠီၤကၢၣ်ဒိၣ်အဒဲဖိကၠီၣ် ဖဲန့ၣ်န့ၣ်တဘျီညါန့ၣ်ဒုးနီၤ ကၠီၤကၢၣ်ဒိၣ်ဒုးနီၤ တတဲပိၢ်တဲအါနီတမံၤဘၣ်နီၤ, အဲၣ်သ့ၣ်နီၤ တဖီၣ်ဘိးတမၤဃုနီၤ တမံဃုတအိၣ်ဃုဒုးနီၤ တဘျီဘၣ်နီၤ အိၣ်ဝဲဒၣ်ဒီးတဲနၤဒီးသထ့ဖိမုၣ်ဖဲန့ၣ်န့ၣ်, အိၣ်ဝဲဒၣ်ဖဲန့ၣ်ဒုးကထီၣ်ဘးလၢဒီဒီနွံ, တုၤမ့ၢ်လၢထီၣ်ဘးလၢဒီဒီနွံတထံၣ်ညါန့ၣ်ဒုး ဝဲတဲလၢသထ့ဖိမုၣ်န့ၣ်, အဒုးတဲဝဲနီၤ နအိၣ်ဒီးယၤန့ၣ် ဒီးတၢ်တအိၣ်တၢ်တယၢၤဒီးယၤဒုးနီတမံၤဘၣ်တဲဝဲနီၤ, သးဝဲဒၣ်န့ၣ် ဒီးသးတၢ်လီၢ်သးတၢ်ကျဲလၢသးကမၤအီၣ်ဂီၢ်ဒုးတအိၣ်ဘၣ်, အိၣ်ဒၣ်လၢနီၤ သးမၤ အိၣ်ဒၣ်လၢသးဟးမၤအီၣ်ဂ့ၤနၤတနံၤဂီၢ်တနံၤဂီၢ်, အီၣ်ကူကူ အီၣ်လၢလၢဒုးတအိၣ်ဘၣ်တဲဝဲ အီၣ်ယၢၤယၢၤဒီးယၢၤယၢၤလီၤနၤနီၤ. ဒ်သိးလၢတဲသထ့ဖိမုၣ်တခီန့ၣ်ဒုးတတဲပိၢ်တဲအါဘၣ်နၤနီၤ ကၠီၤကၢၣ်ဒိၣ်ဒုးမၤဝဲဒၣ်ယၤန့ၣ်န့ၣ်နီၤ, သထ့ဖိမုၣ်တခီန့ၣ်နီၤ ကစၢ်ဒုးမဲာ်ထံလီၤနၤနီၤ, ပှၤတၢ်လၢအပူၤကွံာ်န့ၣ်ဒုးနီၤ ကၠီၤကၢၣ်ဒိၣ်ဒၣ်ဘၣ်မနုၤလဲၣ်နၤနီၤ, ယဘၣ်မၤဆူးဘၣ်မၤဆါဘၣ်အီၤ, ယမ့ၢ်တမၤဆူးမၤဆါဘၣ်ဘၣ်ဒီး ဘၣ်သ့ၣ်သ့ၣ်န့ၣ်ဒီးနီၤ တမ့ၢ်လၢနီၤ ယကဘၣ်ပျးခံ ယကဘၣ်အဲၣ်ဒိးတုၤလၢနီၤ လၢယကဘၣ်ဟဲအိၣ်လၢအံၤဒီးနီၤ အလီၢ်တအိၣ်ဘၣ်တဲဝဲနီၤ, ဘၣ်တနံၤဘၣ်တခီန့ၣ်နီၤ ကၠီၤကၢၣ်ဒိၣ်န့ၣ်နၤ ဝဲတဲလၢဘၣ်ဃးလၢနတဲနၤလၢ အမါန့ၣ်နီၤ အမါသထ့ဖိမုၣ်န့ၣ်နီၤ, ကဲ ပှၤမုၢ်ပှၢ်ဧၢ တဲဝဲနီၤ နအိၣ်ဒီးယၤတထီၣ်ဘးညီလၢအလါလၢခံလါလၢသၢလါလံ တဲဝဲ, အအံၤဒုးနီၤ သးဝဲဒၣ်ဒုးတယံာ်တမီၢ်ဘၣ်န့ၣ်နီၤ သးကဘၣ်ဟးလၢပှၢ်ဒိၣ်လၢပှၢ်ယီၤပူၤ, သးကဘၣ်ဟးခါသံလာ်တဲဝဲ, ဒီးဖဲလၢနီၤ သးဟးခါသံလာ်လၢပှၢ်ဒိၣ်လၢပှၢ်ယီၤပူၤဆၢကတီၢ်န့ၣ်နီၤ, နဲဒၣ်န့ၣ် ဒီးနက့ၤလီၤအိၣ်ဒီးဘၣ်ဃးလၢနတဲနၤလၢ ဒ်သိးလၢနီၤ ဒီးနပၢ်နီၤ လၢအဟံၣ်လၢအဃီဒုးသ့လီၤတဲဝဲနီၤ တဘၣ်တၢ်နီတမံၤဘၣ်နၤနီၤ, တထံၣ်ညါန့ၣ်ဒုးနီၤ ဒ်သိးလၢနတဲနၤသထ့ဖိမုၣ်န့ၣ်နီၤ ဝဲကွၢ်ဃီၤဒၣ်နတဲကၠီၤကၢၣ်ဒိၣ်မဲာ်န့ၣ် ဒီးဖုပှၢ်တဲဝဲ, နကလဲၤခါသံလာ်ဒီးကတ့တၢ်ဒီးပှဲၤနံၣ်ပှဲၤလါလဲၣ်တဲဝဲ, သးတသ့ၣ်ညါဘၣ်တဲဝဲ, ဒီးကတ့တၢ်ညီလၢနတဲနီၤ လၢအနံၣ်လၢအတီၢ်ပူၤညါတဲဝဲနီၤ, ဒီးနမ့ၢ်က့ၤဃီန့ၣ်တဲဝဲ, က့ၤကူက့ၤကၤန့ၣ် က့ၤကၤလၢနီၤ လၢကူကၤလၢသထ့ကူကၤန့ၣ်တဲဝဲနီၤ, တဘျီညါန့ၣ်နီၤ အဝဲတဲဒၣ်အမါသထ့ဖိမုၣ်ညါန့ၣ်ဝံၤတဘျီညါန့ၣ်, အမါသထ့ဖိမုၣ်တခီန့ၣ်ဒုး တဲပိၢ်တဲအါတၢ်နီတမံၤဘၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီၤကၢၣ်ဒိၣ်န့ၣ်ဒုးအီၣ်မ့ၤအီထံ ဝံၤဖဲန့ၣ်န့ၣ်တဘျီညါန့ၣ် ဝဲတဲဒၣ်အမါန့ၣ်, ဒီးနမ့ၢ်က့ၤလီၤဘၣ်လၢဒူပူၤသဝီပူၤ, ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ, ဒီးမ့ၢ်ကတိၤဒုၣ်ဒွဲၣ်စံးအၢနၤ, ဒီးမ့ၢ်တဲအီၤမ့ၢ်တီသီဘၣ်ဖုးနၤန့ၣ် တဲဝဲနီၤ, တလိၣ်လၢနတဲဆၢဘၣ်, ဒီးစိလီၤခိၣ်န့ၣ် က့ၤဒၣ်လၢနကစၢ်အပၢ်အိၣ်န့ၣ် တဲဝဲနီၤ, တမ့ၢ်လၢနတဲနၤကၠီၤကၢၣ်ဒိၣ်တဲယၤန့ၣ်ဝံၤတဘျီညါန့ၣ်ဒုး သထ့ဖိမုၣ်န့ၣ်နီၤ ဝဲမၤနီၣ်န့ၢ်ဝဲဒၣ်ဃဲနၤနီၤ, ကၠီၤကၢၣ်ဒိၣ်တခီန့ၣ်ဒုးနီၤ တထံၣ်ညါန့ၣ် ဒီးဝဲတဲဒၣ်အမါန့ၣ် ကဲနီၤ ခါကန့ၣ်ဒုး သးကက့ၤလီၤနီၤ သးကလဲၤခါသံလာ်လီၤနီၤ, ဒီးဝဲစံၣ်လီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး ဝဲလဲၤ မ့မ့ၢ်လၢနတဲနၤ သထ့ဖိမုၣ်တခီန့ၣ်ဒုးနီၤ အဝၤကၠီၤကၢၣ်ဒိၣ်လဲၤတလၢဒၣ်ဖဲန့ၣ်တဖျဲဖိန့ၣ် ဝဲထုးထီၣ်ဒၣ်နတဲနၤ ကူကၤနီၤ, လၢနတဲနၤသထ့အကူအကၤန့ၣ် ကူထီၣ်ကၤထီၣ်ဝဲဒၣ်ဖဲန့ၣ်ဝံၤတဘျီညါန့ၣ်န့ၣ် ဝဲဟးက့ၤလီၤယလီၤနီၤ. ဝဲဟးက့ၤဟးက့ၤန့ၣ် ဖဲန့ၣ်န့ၣ်တဖံယါပူၤန့ၣ်နီၤ ဒီးဝဲဟးက့ၤတုၤလၢတနၤသဝီခိၣ်ထီၣ်န့ၣ် တုၤမ့ၢ်လၢနီၤ ဝဲဟးက့ၤတုၤလီၤဝဲဒၣ်လၢသဝီခိၣ်ထီၣ် ဖဲန့ၣ်န့ၣ်တဘျီညါန့ၣ်ဒုး ဝဲတယာ်က့ၤတၢ်ခိၣ်တၢ်ခံဒီးတဘၣ်လၢၤယဲၢ်ဘၣ်နီၤ တၢ်ဒုးက့ၤလီၤလၢသဝီပူၤဒုး က့ၤဒီးခဲကီးကဘူးဝဲဒီး ခဲကီးဒုးပှၤဒူဖိပှၤသဝီဖိဒီးကတိၤဒုၣ်ဒွဲၣ်စံးအၢယၤဒီးနၤနီၤ. ဘူၣ်ဂ့ၤတဘူၣ်ဂ့ၤတဘၣ်က့ၤလီၤနၤနီၤ. ဒီးဝဲက့ၤလီၤနီၤ ဝဲက့ၤလီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးထံၣ်ဒၣ်နၤဟု သထ့ဖိမုၣ်ဒၣ်ဒီးစံၣ်လီၤခိၣ်တီဒီးနီၤ အပၢ်တဟ့ၣ်ကူဟ့ၣ်ကၤလၢကူကၤလၢဂ့ၤဝါလၢဒီး အပၢ်တဟ့ၣ်ကူဟ့ၣ်ကၤဒီး ကူကၤန့ၣ်ဒုး ညၣ်မုၢ်ညၣ်ပြဲဒီးတဲဝဲ တုၤမ့ၢ်လၢဟးက့ၤကဒါက့ၤတဘျီဒီးကူကၤဒုးဂ့ၤဒိၣ်လဲၣ်နၤ တၢ်ဒုးမ့ၢ်လဲၤဖီၣ်န့ၢ်ဝဲဒၣ်ဖဲလဲၣ်တဲဝဲ မ့ၢ်ဟးဟံးဝဲတၢ် ဟးအီၣ်ဟုၣ်ဝဲတၢ်တခီတဲဝဲနီၤ. ဒီးစံၣ်လီၤခါဒီးကျိၣ်ဖိစ့ဖိဒီးတပာ်နီတဘးယဲၢ်ဘၣ်ဒီး မ့ၢ်ကွၢ်လၢအဝၤတခီန့ၣ်ဒုးနီၤ တမ့ၢ်လၢပှၤတၢ်အိၣ်ပှၤတၢ်ယၢၤယဲၢ်ဘၣ်ဒီးတဲဝဲနီၤ. ပှၤနီၤ ပှၤကတိၤဒုၣ်ဒွဲၣ်စံးအီၤန့ၣ်နီၤ မ့ၢ်ဘၣ်ဃးလၢနတဲနၤ သထ့ဖိမုၣ်တခီန့ၣ်ဒုး တတဲပိာ်တတဲအါဘၣ်နၤနီၤ. ဒီးစိလီၤခိၣ်န့ၣ်ဒုးဝဲက့ၤဝဲဒၣ်န့ၣ် အဝဲက့ၤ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 န့ၣ်နီၤ ဝဲက့ၤတုၤလၢနတဲနၤလၢအပၢ်အိၣ်န့ၣ် တုၤမ့ၢ်လၢနီၤ ဝဲက့ၤတုၤလၢအပၢ်အိၣ်တဘျီညါန့ၣ်ဒီး အပၢ်ထံၣ်လီၤန့ၣ် ဒီးဖိမုၣ်တဲဝဲ ဒီးနဟးက့ၤလီၤလၢယအိၣ်ဒီးနတၢ်ဒုး မတၤဒုးကဲထီၣ်သးဒီးနၤလဲၣ်နီၤ. ဒီးဝဲတဲဆၢဒၣ်အပၢ်န့ၣ် ပၢ်ဧၢ တဲဝဲ တၢ်တကဲထီၣ်သးဒီးယၤဒုးနီတမံၤဘၣ်တဲဝဲနီၤ ခီဖျိလၢနီၤ ယဝၤန့ၣ်ဒုးအုနီၤ သးသ့ၣ်ညါလံ ပှၤန့ၣ်ဒုးတမ့ၢ်လၢပှၤဒူလၢခိၣ်ဘၣ်နီၤ. ပှၤန့ၣ်ဒုးအု ကဘၣ်မ့ၢ်လၢတၢ်ထံတၢ်တီ ဒ်သိးလၢတကၢ်မ့ၢ်အဖိလံၤလီၤနီၤ. ဒီးကဘၣ်ဟဲလီၤကွၢ်ဝဲဒၣ် ဘၣ်ဃးလၢနီၤ ပဒူပတဝီတဖျၢၣ်အံၤနီၤ ခါက့ၤန့ၣ်ဒုးဝဲက့ၤလံ. ဝဲက့ၤန့ၣ်ဝဲတဲယၤလၢကလဲၤခါသံလးတဲဝဲ ဒီးကလဲၤခါသံလးန့ၣ်ဒုး အုနီၤ ကတံာ်တာ်ပှဲၤနံၤပှဲၤသီပှဲၤလါန့ၣ်ဒုးနီၤ ဝဲတဲလီၤတံၢ်ယၤဒုးတသ့ဘၣ်တဲဝဲ. ဒီးတုၤမ့ၢ်လၢနီၤ အဆၢကတီၢ်မ့ၢ်ဘၣ်န့ၣ်နီၤ ဝဲကဟဲလီၤမၤကွၢ်လၢဘၣ်ဃးလၢနီၤ ပတဝီတဖျၢၣ်အံၤတဲဝဲနီၤ. ပှၤလၢနီၤ မ့ၢ်စူၢ်မ့ၢ်နာ်ဒုးအုနီၤ ပှၤသ့ၣ်တဖၣ်န့ၣ်ဒုး ကပူၤဖျဲးဝဲဒၣ်လီၤနၤနီၤ. ဂ့ၤလံနီၤ မ့မ့ၢ်ကန့ၣ်တဘၣ်တၢ်နီတမံၤဘၣ်နၤနီၤ. တထံၣ်ညါန့ၣ်ဒုး မ့မ့ၢ်လၢကၠီၤကၢၣ်ဒိၣ်တခီန့ၣ်ဒုးနီၤ ဝဲလဲၤခါသံလးလၢတကးဒံးဘၣ်က့ၤထီၣ်ဝဲဒၣ်လၢတၢ်ထံတၢ်တီလၢတကၢ်မ့ၢ်အိၣ်န့ၣ်နီၤ. က့ၤအိၣ်ဝဲဒၣ်နီၤ ဖဲန့ၣ်ဒုး တနံၤဘၣ်တနံၤ တသီဘၣ်တသီနီၤ. ပှၤတထံၣ်ညါန့ၣ်ဒုးအုနီၤ မ့ၢ်ဘၣ်ဃးလၢနတဲနၤအမါသထ့ဖိမုၣ်န့ၣ် ဟးတဲဒၣ်လၢဒူပူၤတဝီပူၤန့ၣ် ကဲဒူပူၤတဝီဖိဧၢ အအံၤတဲဝဲနီၤ ခါက့ၤန့ၣ်ဒုးနီၤ ပှၤနီၤ ပှၤလၢမ့ၢ်စူၢ်မ့ၢ်နာ်ဒုးနာ်လီၤတဲဝဲ မ့ၢ်တနာ်ဘၣ်န့ၣ်ဒီးနီၤ မၤတဘၣ်ဘၣ်. ဒီး ဆူမဲာ်ညါဒုးနီၤ မ့ၢ်တၢ်ကမၤသးဒီးပှၤဒ်လဲၣ်ဒီးပတသ့ၣ်ညါဘၣ်. အအံၤဒုးမ့ၢ်တၢ်ကိၢ်ကဆါနီၤ ပဖံးအီၣ်မၤအီၣ်ဒုး မ့ၢ်သ့တသ့ဒုးနီၤ ပတဲလီၤတံၢ်တဘၣ်ဘၣ်နၤနီၤ. ဒီးမ့ၢ်ဘၣ်ဃးလၢနတဲနၤ တၢ်တနံၤညါတီၢ်ပူၤန့ၣ်နီၤ ဘုဖိဟုဖိန့ၣ် ဒီးမၤအီၣ်ပာ်မ့ၢ်ကူမ့ၢ်လၢတဲဝဲ ခဲမဟိကိးတနံၣ်ဒုးတၢ်ကိၢ်မ့ၢ်ဆါန့ၣ်ဒီးနီၤ ပမၤအီၣ်ဘုပမၤအီၣ်ဟုဒုးတသ့ဘၣ်နၤ. ဟးတဲပာ်တၢ်န့ၣ်နီၤ အ့ဟ့နီၤ ပှၤတဝီဖိဒုးတၢ်တဲအီၤဒီး နဟးတဲကြီမနုၤလဲၣ်နီၤ ဒီးဘုဖိဘုဟုဖိဒီးခုဖိသံၣ်ဖိန့ၣ်ဒီး ပမၤအီၣ်မ့ၢ်တနံၣ်တဘျီတနံၣ်တဘျီဒီးတဲဝဲ ဒီးမူခိၣ်ကလံၤသီၣ်ဂီၤဒုးဘၣ်ဂီၢ်လၢာ်ဒီးနီၤ နဲဒၣ်နဟးတဲကြီမနုၤဒ်လဲၣ်နၤနီၤ. ပှၢ်နီၤ ပှၤတဝီဖိဒုးတနာ်အီၤဘၣ်နီၤ ဟူထီၣ်ဟူထီၣ်နီၤ ပှၢ်နီၤ ဟူထီၣ်တုၤလၢစီၤပၤနၢ်ပူၤယဲ တုၤမ့ၢ်လၢနီၤ ဟူထီၣ်တုၤလၢစီၤပၤနၢ်ပူၤဖဲန့ၣ်န့ၣ်တဘျီညါနီၤ အ့ဟ့နီၤ ကစီၤပၤဒုးတူၢ်ဘၣ်ဒၣ်တမုာ်ယဲၢ်ဘၣ်နီၤ ဒ်သိးလၢသထ့ဖိမုၣ်နီၤ ဒုးမ့ၢ်တၢ်တဲဒုးမ့ၢ်ဧါ မ့မ့ၢ်ဒ်ညီတပှၢ်တၢၢ်န့ၣ်ဒုး သးဝဲဒၣ်ဒုး သးကစံၣ်လီၤဝံၤလၢစီၤပၤလီၢ်လးဒီး သးတကဲဘၣ်လၢစီၤပၤ သးတကဲလၢစီၤပၤလၢၤဘၣ်ဒီး သးကမၢထီၣ်က့ၤလၢသးလီၢ်လီၤနၤနီၤ. ပှၢ်ဘၣ်တနံၤဘၣ်တခီန့ၣ်ဒုးအုနီၤ ကစီၤပၤဒုးဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်နီၤ ဝဲဟဲလီၤလံ အဝဲဟဲဟဲန့ၣ်နီၤ ဝဲဟဲလီၤတုၤလၢဒူပူၤတဝီပူၤန့ၣ်နီၤ တုၤမ့ၢ်လၢဟဲလီၤတုၤဝဲဒၣ်လၢဒူပူၤတဝီပူၤဖဲန့ၣ်န့ၣ်တဘျီညါန့ၣ်ဒုး ဟဲကးဒၣ်ဒူဖိတဝီဖိန့ၣ် ကဲတမ့ၢ်ဘၣ် သးနၢ်ဟူလၢသထ့ဖိမုၣ်န့ၣ် တဲဝဲဒၣ်နီၤ တၢ်တနံၣ်ညါအံၤန့ၣ် မၤအီၣ်ပာ်ဘုဖိဟုဖိဒီးမ့ၢ်ကူမ့ၢ်လၢ ခဲမဟိနံၣ်န့ၣ် ဒီးတၢ်ကိၢ်မ့ၢ်ဆါန့ၣ်နီၤ ပမၤအီၣ်ဘုပမၤအီၣ်ဟုဒုးတသ့ဘၣ်တဲဝဲနီၤ. အ့ဟ့နီၤ အဟံၣ်အဃီဒုးအိၣ်လၢဖဲလဲၣ်တဲဝဲ သုဟ့ၣ်န့ၢ်ယၤဒုးကသ့ယဲၢ်နၤနီၤ ဒီးပှၤဟ့ၣ်န့ၢ်ကၠိဃီၤဝဲဒၣ်န့ၣ် တုၤမ့ၢ်လၢပှၤဟ့ၣ်န့ၢ်ကၠိဃီၤဒၣ်တဲနၤ ကစၢ်စီၤပၤ ဖဲန့ၣ်န့ၣ်တဘျီညါန့ၣ်နီၤ ဝဲလဲၤလီၤ. ဝဲလဲၤလဲၤန့ၣ် ဝဲလဲၤတုၤလၢနတဲနၤသထ့ဖုပှၢ်ဟံၣ်န့ၣ် တုၤမ့ၢ်လၢနီၤ ဝဲလဲၤတုၤဝဲဒၣ်လၢသထ့ဖုပှၢ်ဟံၣ်တဘျီညါန့ၣ်ဝဲန့ၣ်နီၤ, ပှၤနီၤ သထ့ဖုပှၢ်ထံၣ်ဒီးကိးထီၣ်လၢဒၢးပူၤန့ၣ်နီၤ, ကဲဒိၣ်ဖုတဲဝဲ, အဒုးနကိးဃီၤဘၣ်နဖိမုၣ်ဒဲး, ဒ်သိးလၢနတဲနၤ နဖိမုၣ်န့ၣ် ဒီးဝဲတဲဒၣ်တခါဒုးနီၤ, မ့မ့ၢ်တပှၢ်တၢၢ်န့ၣ်နီၤ, ဒီးသးတကဲညီလၢကၠီၤလိၣ်ကၠီၤပၤလၢၤဘၣ်အံၤ ဒီးသးကမၢလၢထီၣ်က့ၤလၢသးအလီၢ်တထံၣ်ယဲနၤနီၤ. ပှၤတဘျီညါဝဲဒုးနီၤ, အဖိမုၣ်တခီန့ၣ် ဟဲဃီၤဝဲဒၣ်န့ၣ်, အဖိမုၣ်ဟဲဃီၤတုၤဖဲန့ၣ်တဘျီညါန့ၣ် ဒီးပၢ်တဲဝဲ ဒီးနကိးယၤဒုးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤ, ဒ်သိးလၢပၢ်ကိးနၤဒုးတၢ်ဂ့ၢ်တၢ်ကျိၤတအိၣ်ဘၣ်နၤ, တၢ်ဂ့ၢ်တၢ်ကျိၤဒုးအိၣ်ညီလၢနတဲနၤလၢဖါတံၢ်စီၤပၤတခီနီၤ, ဒီးဘၣ်လဲၣ်နၤ ဖါတံၢ်စီၤပၤတဲဝဲ, ဒီးတမ့ၢ်ဘၣ်သးနၢ်ဟူလၢပှၤဒူဖိပှၤတဝီဖိတဲဒၣ်န့ၣ်နီၤ, ခဲမုၢ်ဟိကိးတနံၣ်န့ၣ် ဒီးတၢ်ကိၢ်ကဆါတဲဝဲ ပှၤမၤအီၣ်ဘုပှၤမၤအီၣ်ဟုတသ့ဝဲဒုးမ့ၢ်ဧါတဲဝဲနီၤ. ဒီးခဲမုၢ်ဟိကိးတနံၣ်န့ၣ် ဒီးတၢ်ကိၢ်တဆါတပှၢ်တၢၢ်လီၤနီၤ, အဒုးနီၤ ဖါတံၢ်စီၤပၤဧၢ, ပှၤမၤအီၣ်ဘုမၤအီၣ်ဟုဒုးတသ့ဘၣ်တဲဝဲနီၤ. ဒီးနတဲဒၣ်တခါဒုးနီၤ, မ့မ့ၢ်ဘၣ်ဖုးတပှၢ်တၢၢ်န့ၣ် တဲဝဲသးတကဲလၢစီၤပၤလၢၤဘၣ်တဲဝဲ, ဒီးသးကမၢလၢနထီၣ်က့ၤလၢသးလီၢ်ဒုးတဘျီဃီလီၤနီၤ. ဒီးသ့ၣ်ညါတၢ်ခါန့ၣ်ဒုး မ့ၢ်ဧါတမ့ၢ်ဧါဒုးနီၤ တၢ်တဲလီၤတံၢ်ဒုးတဘၣ်ယဘၣ်တဲဝဲ ဒီးနမ့ၢ်နၤတနၤ, ဒီးနမ့ၢ်တနၤဘၣ်နမ့ၢ်ဝဲလၢတနၤဘၣ်န့ၣ်နီၤ. ဝဲတဲဒၣ်ဒီး ကစၢ်စီၤပၤဖဲန့ၣ်ဒုးအိၣ်ညီလၢတဖျါဝဲယဲနီၤ. အိၣ်ညီလၢတဖျါဝဲန့ၣ်ဒီးနီၤ ကစၢ်စီၤပၤန့ၣ်တဲဒၣ်လၢဘၣ်ဃးလၢသထ့ဖုပှၢ်န့ၣ်, ကဲဒိၣ်ဖုတဲဝဲ ဒီးတမံၤဂ့ၤတမံၤအိၣ်ခိးကွၢ်ယၤနီၤ, ဒီးမ့ၢ်ဘၣ်ဖုးတပှၢ်တၢၢ်ဒီးနီၤ သးဝဲဒၣ်ဒီးသးကစ့လီၤက့ၤလၢစီၤပၤအလီၢ်လးလီၤတဲဝဲနီၤ. ဒီးမ့မ့ၢ်ကန့ၣ်ခီဒီးသးကက့ၤဆိလီၤနီၤ. ဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိဖဲန့ၣ်န့ၣ်တဘျီညါန့ၣ်ဒုးနီၤ, ဒီးဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤန့ၣ်ဒုးနီၤ, ဝဲဟးက့ၤတုၤလၢတနၤလၢအခူလၢအဝ့ၢ်န့ၣ်ဒီးနီၤ ပှၤတထံၣ်ညါန့ၣ်ဒုး ပှၤဒူဖိပှၤတဝီဖိမ့ၢ်ဂ့ၤနီၤ ကၠီလိာ်ကၠီပၤမ့ၢ်ဂ့ၤန့ၣ်ဒုး အိၣ်ခိးကနၣ်ထံအါဒုးယါခီနီၤ ယါခီနီၤ ပှၤနီၤ အိၣ်အိၣ်န့ၣ်ဒုး ကခီညီလၢနတဲနၤလၢသီတနံၣ်လံနီၤ. ခီညီလၢသီတနံၣ်န့ၣ်နီၤ ပှၤလၢခီလီၤနီၤ ပှၤတၢ်ကိၢ်မးကိၢ် ကိၢ်မးကိၢ် တလါဘၣ်တလါနီၤ တလါဘၣ်တလါနီၤ ကိၢ်ကိၢ်ဒီးတုၤညီလၢတၢ်စူၤခါဆၢကတီၢ်လံနၤဧၢ. တုၤလီၤလၢတၢ်စူၤခါလံနၤ အ့ၣ်ဟ့နၤ တၢ်ကိၢ်ပှံၤလံကံတကးဒံးဘၣ်န့ၣ် ဒီးထံသ့ၣ်နိသ့ၣ်ဟီၣ်ခိၣ်တဲာ်ထီၣ်ညီတဘိတဘိတဘိနၤဧၢနၤနီၤ. ပှၤတထံၣ်ညါန့ၣ်ဒုး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး လီၤဘၣ်တၢ်ကီတၢ်ခဲလံနၤနီၤ တအီၣ်ဘၣ်ထံတအီၣ်ဘၣ်နိဘၣ်ထံသ့ၣ်နိသ့ၣ်နၤ လၢဃုာ်တတဲနၤ ဒီးကၠီၤလိၣ်ဒီးကၠီၤပၤန့ၣ်နီၤ ဟးဃုအီထံဟးဃုအီနိတဘၣ်လၢၤဘၣ်နၤနီၤ. ကၠီၤပၤန့ၣ်ဒုး တထံၣ်ညါန့ၣ်နီၤ ပှၤနီၤ ဝဲဆိကမိၣ်က့ၤတၢ်တဘၣ်လၢၤဘၣ်နၤ ဒ်သိးလၢနတဲနၤ တထ့အဖိမုၣ်နၤဒုးတဲအီၤဒုးဘၣ်မၢဒီးနီၤ ပှၤဝဲဒုး ခါကန့ၣ်ဒုးနီၤ အဲၣ်ဒိးအီထံတအီဘၣ်ထံလၢၤဘၣ်နၤနီၤ ပှၤဝဲမၤတသ့ဝဲမၤဘၣ်ဒုးနီတပူၤလၢၤဘၣ်နၤနီၤ. လၢန့ၣ်ခီန့ၣ်နီၤ ကၠီၤကၢၣ်ဒိၣ်တကွၢ်ကၠိဒၣ်ဒီးပှၤနီၤ တထံၣ်ညါဒုး ပှၤဒူလၢၢ်ခိၣ်ဒုးနီၤ လီၤဘၣ်တၢ်ကီတၢ်ခဲတပှၢ်တၢၢ်မၢနၤနီၤ ခီဖျိလၢထံသ့ၣ်နိသ့ၣ်န့ၣ်နၤနီၤ ပှၤတဘျီညါန့ၣ် တကးမ့ၢ်ဒုး မၢလီၤဒီးလၢ နတဲနၤအပျဲၢ်ခီၣ်ထံးကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်ဒုးမၤတဘၣ်ဘၣ်နီၤ ဒီးဝဲဟဲလီၤဝဲဒၣ်န့ၣ် ဝဲဟဲလီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒီးနီၤ မၤအၢထီၣ်ခ့လီၤမူခိၣ်နၤဧၢနီၤ တဖျါဖိန့ၣ်ဒီးနီၤ မူခိၣ်စူၤကလံၤဟဲနၤဧၢနီၤ ပှၤထံဒိၣ်ဃိယါနီၤ ထံဖိနိဖိသ့ၣ်တဖၣ်ဒီးန့ၢ်က့ၤဒၣ်န့ၣ်နီၤ မူခိၣ်စူၤဖဲန့ၣ်န့ၣ်ဒုးကတ့ၤတၢ်ညီလၢ နတဲလၢအနၣ်ရံၣ်တီၢ်ပူၤယဲနီၤ တ့ၤတၢ်လၢအနၣ်ရံၣ်တီၢ်ပူၤနီၤ ပှၤတဖျါဖိန့ၣ်နီၤ ကၠီၤကၢၣ်ဒိၣ်န့ၣ် ဝဲဟဲပၢၢ်ထီၣ်လံ ဝဲဟဲပၢၢ်ထီၣ်ဒၣ်နီၤ တဘျီညါန့ၣ်ဒီး ပှၤနအမါထံၣ်ထီၣ်က့ၤဒုး နအမါဒုးသူၣ်ခုသးခုနၤနီၤ တုၤမ့ၢ်လၢကၠီၤကၢၣ်ဒိၣ်ဟဲပၢၢ်ထီၣ်တဘျီညါဝဲန့ၣ်ဒီးနီၤ ပှၤဒူဖိပှၤတဝီဖိလၢ နာ်အီၤအမါသ့ၣ်တဖၣ်န့ၣ်ဒုး ဟဲဒၣ်လၢအအိၣ်န့ၣ်ဒီးနီၤ ကဲနီၤ ဒီးပှၤလၢတနာ်ယၤဘၣ်သ့ၣ်တဖၣ်န့ၣ်ဒုးနီၤ ထံၣ်ဘၣ်ဝဲလီၤနီၤ ဖဲတၢ်ကိၢ်ခါဆၢကတီၢ်ထံသ့ၣ်နိသ့ၣ်န့ၣ်ဒီးနီၤ ခီဖျိလၢနီၤ မူခိၣ်တစူၤဘၣ်ဟီၣ်ခိၣ်တဲာ်ထီၣ်တဘိတဘိနီၤ ဒီးသးမၢလီၤပာ်လၢသးမါတဝံၤလံ ဒီးသးမါဒုးနီၤ တဟးက့ၤတဲသုယၤနၤနီၤ တဘျီညါဒုးပှၤတဝီဖိသ့ၣ်တဖၣ်န့ၣ်နီၤ နမါန့ၣ် ဒီးဟးက့ၤတဲဒၣ်ဒုးမုၢ်မုၢ်နီၢ်နီၢ်လီၤ တကးဒံးဘၣ်လၢဃုာ်ဒီးကၠီၤလိၣ်ကၠီၤပၤဒုးတနာ်အီၤဘၣ် တဲဝဲနီၤ တဖျါဖိန့ၣ်နီၤ ပှၤကစီၤပၤဒုးပၢၢ်လံ ဒီးပျဲၢ်ဖိဒီးဘီၣ်ဖိနၤဧၢ ဟဲပၢၢ်လီၤတုၤတဘျီညါဝဲန့ၣ်ဒီးနီၤ ပှၤနီၤချ့လီၤခီၣ်ဃ့ဝံသးစူၤလၢ ဘၣ်ဃးလၢနတဲနၤ လၢကၠီၤကၢၣ်ဒိၣ်အမါသထ့ဖိမုၣ်န့ၣ်နီၤ ပှၤနီၤ ကဲနီၤ ဖိဒိၣ်မုၣ်ဧၢ တဘျီညါဒုးသးနၤလံ တဲဝဲနီၤ မ့ၢ်ဘၣ်ဃးလၢကစီၤပၤအလီၢ်အလၤဒုးသးတကဲလၢၤဘၣ် ဘၣ်မနုၤလဲၣ်သးဝဲဒၣ်န့ၣ်နီၤ ကမ့ၢ်ထဲနီၤ ပှၤဒူဖိသဝီဖိတဲနမးဒီး သးနာ်အီၤတသ့ဘၣ်န့ၣ်ဒီး ဘၣ်ဃးလၢကၠီၤလိၣ်ကၠီၤပၤဒီး သးတကဲလၢၤဘၣ် ဒီးသးကအိၣ်က့ၤဒ်သိးပှၤမုၢ်ဆ့ၣ်ပှၤမုၢ်ဂီၤ မၤအီၣ်က့ၤမၤအီၣ်နၤဒ်ကါအံၤလီၤနီၤ. မ့ၢ်ဘၣ်ဃးလၢကၠီၤပၤအလီၢ်အကျဲတခီန့ၣ်ဒီး ထီၣ်က့ၤလၢနၤန့ၣ် တဲဝဲနီၤ. တထံၣ်ညါန့ၣ်နီၤ ပှၤနီၤ တုၤမ့ၢ်လၢကၠီၤပၤတဲအီၤကန့ၣ်န့ၣ်ဝံၤတဘျီညါန့ၣ်ဒုး ဝဲမၤသ့ဝဲမၤဘၣ်လၢၤဝဲလဲၣ်နီၤ ဝဲထီၣ်က့ၤလၢတဲနၤလၢကၠီၤပၤအလီၢ်အကျဲန့ၣ်နီၤ ကဲထီၣ်က့ၤဝဲဒၣ်လၢနီၢ်ပၤမုၣ်န့ၣ်နီၤ. မ့ၢ်ဘၣ်ဃးလၢ နတဲနၤ အဝၤကၠီၤကၢၣ်ဒိၣ်တခီန့ၣ်ဒုးနီၤ တၢ်တဲအီၤ ကဲနီၤ ပှၤမုၣ်ပှၢ်ဧၢ, ယအိၣ်ဒီးနၤအနံၣ်ပှဲၤလါပှဲၤလံဒီး သးတဖီၣ်ဘူး သးတမၤဘူးနၤဒုး သးတမၤနၤတၢ်နီတမံၤဘၣ်. အအံၤဒုး ဘၣ်ဒီးဒုးသးအိၣ်ဒီးနၤဒုးတသ့လၢၤဘၣ်, ဒီး သးကဘၣ်က့ၤအိၣ်ကဒါက့ၤလၢသးလီၢ်လၢသးကျဲလီၤတဲဝဲ. ဒီးနက့ၤအိၣ်ဖဲလဲၣ်နၤ ဖုပှၢ်ဧၢနီၤ. သးက့ၤအိၣ်က့ၤလၢသးတၢ်အိၣ်တၢ်ဆိးအလီၢ်လီၤတဲဝဲ. တချုးဒံးလၢသးက့ၤတဘၣ်န့ၣ်တဲဝဲ, သးကဟ့ၣ်လီၤနၤလၢနီၤ သးစၢၤနီတဂၤတဲဝဲနီၤ. ဒီးဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ ကၠီၤကၢၣ်ဒိၣ်န့ၣ် ဝဲမံတ့ၢ်တၢ်ဖဲန့ၣ်တနၤ, ဝဲမံတ့ၢ်တၢ်ဖဲန့ၣ်တနၤ တမ့ၢ်လၢမံဘူးဒၣ်မး မံလၢတနၤလၢ တဂၤလၢလီၢ်တဂၤလၢကျဲလီၤနီၤ. ဒီးဝဲမံတ့ၢ်တၢ်ဖဲန့ၣ်တနၤ ပာ်တ့ၢ်လီၤဒၣ်အစၢၤအချံအသၣ်န့ၣ် ဒီးမုၢ်ဆ့ၣ်ထီၣ်ဒီးတိၤဂီၤန့ၣ်နီၤ ဝဲတဲဒၣ်လၢအမါန့ၣ် ကဲနီၤ ခါကန့ၣ်ဒုးသးကက့ၤလီၤနၤ. ဒီးဝဲဃၣ်ခိၣ်န့ၣ်ဒီး ဝဲဟးက့ၤထီၣ်န့ၣ် က့ၤထီၣ်အိၣ်က့ၤဒၣ်လၢကစၢ်လီၢ်လၢကစၢ်ကျဲန့ၣ်နၤ. တယံာ်တမီၢ်ဘၣ်န့ၣ် ဒ်သိးလၢသထ့ဖိမုၣ်တၢ်ဒုးနီၤ ဝဲဒၢထီၣ်ဒီးဃဲးဃဲးဒၣ်နီၤ ပှၤနီၤ ဒၢထီၣ်ဝဲဒၣ်ဖဲန့ၣ်န့ၣ်နၤ. ဒၢထီၣ်ဝဲဒၣ်ဖဲန့ၣ်န့ၣ် တလါဘၣ်တလါနီၤ တလါဘၣ်တလါ အပျဲၢ်ဖိဘီၣ်ဖိပျဲၢ်မုၣ်သ့ၣ်တဖၣ်န့ၣ်ဒုးနီၤ အံးဆွဲကွၢ်ဆွဲဒုးဂ့ၤမးနၤနီၤ တၢ်ကတ့တၢ်န့ၣ်ဒုး ကထီၣ်ဘးလၢ 7 လါ 8 လါနီၤ ဘူးထီၣ်ညီလၢတၢ်ကအိၣ်လံ. ဘူးထီၣ်ညီလၢတၢ်ကအိၣ်န့ၣ်ဒုး ဝဲမၢလီၤပာ်ဒီးဖံဂိၢ်စွဲနီၤ ပှၤလၢဒိးအိၣ်ဖျဲၣ်ဖိသ့ၣ်တဖၣ်န့ၣ်နီၤ ဟဲအိၣ်ပာ်လၢအခူအဝ့ၢ်န့ၣ်နီၤ လၢလၢပှဲၤပှဲၤနၤနီၤ. ဒီးတယံာ်တမီၢ်ဘၣ်န့ၣ်ဒုး ဒ်သိးလၢကၠီၤကၢၣ်ဒိၣ်အမါသထ့ဖိမုၣ်န့ၣ်ဒီးနီၤ ဝဲဟၢဖၢတဆါလံ. တုၤမ့ၢ်လၢဟၢဖၢဆါထီၣ်နီၤ ဖဲန့ၣ်တဘျီညါန့ၣ်နၤ ဒီးဖံဂိၢ်စွဲနီၤ ဖဲန့ၣ်န့ၣ်ဒုးခံဂၤသၢဂၤ ဒုးအိၣ်ဖျဲၣ်အီၤန့ၣ် ဒုးအိၣ်ဖျဲၣ်ဒၣ်ဖဲန့ၣ်တဖျဲၣ်န့ၣ် အဖိဒုးအိၣ်နၤနီၤ. တုၤမ့ၢ်လၢအဖိအိၣ်လီၤဒီး တၢ်သူတၢ်ပိာ်ဖိယါန့ၣ် ပၣ်ဃုာ်ဝဲဒၣ်ဒီးတၢ်ကိးမံၤတၢ်ကိးမံၤဒီးနီၤ ဒီးနူဒီးနၤဒီးဘီနီၤ ပှၢ်ဒီးပျံၤဖိအ့ၣ်ဃဲၤဖိကၢနီၤ ဒီးပျံၤဖိကၢဃဲၤဖိအ့ၣ်ဒီးပၣ်ဒၣ်နီၤ လၢလၢပှဲၤပှဲၤဒၣ်နီၤ. ပှၢ်တမ့ၢ်လၢအဖိလၢနၤ ဖိဒုးပိာ်ခွါဖိယါနၤနီၤ ဒိၣ်တၢ်ဂ့ၤဒိၣ်တၢ်ဝါနၤနီၤ. ပှၢ်တထံၣ်ညါဒုးနီၤ ဝဲအိၣ်ဝဲဒၣ်ဒီးနၤဒီဖိမိၢ်ခံဂၤလၢခူပူၤလၢဝ့ၢ်ပူၤဒီးပျဲၢ်ဖိဒီးဘီၣ်ဖိန့ၣ် အပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ်ဒီးကွၢ်န့ၢ်ဝဲဒၣ်အဖိန့ၣ်ဒီးတနံၣ်ဒီးဒိၣ်ထီၣ်တကဲးနီၤ တနံၣ်ဒီးဒိၣ်ထီၣ်တကဲးနီၤ. ကနံၣ်ညီလၢ 2 နံၣ် 3 နံၣ်န့ၣ်ဒုး ကၠီၤကၢၣ်ဒိၣ်အဖိခွါန့ၣ်ဒီးဟးသ့နၤနီၤ ဟးသ့ ဒီးဟးလိာ်ခိၣ်ဟးလိာ်ကွဲဖဲနတဲနီၤ ဖဲနတဲအမိၢ်နူၢ်ထီၣ်ပြးသးပူၤန့ၣ်ဒီးနီၤ မ့မ့ၢ်လၢအမိၢ်တခီန့ၣ်ဒုးနီၤ မၤသးဒုးညါအိၣ်ထီၣ်ကယီကယီလံ ဒီးတယံာ်လၢၤဘၣ်န့ၣ် ပမ့ၢ်တဲလၢအဖုန့ၣ်နၤ ဒ်သိးလၢနတဲနီၤ ဒ်သိးလၢနတဲနၤ ကၠီၤကၢၣ်ဒိၣ်အမါန့ၣ်ဒုး အဖိခွါဖိသၣ်ခွါထီၣ်ဖဲန့ၣ်န့ၣ်တဘျီညါန့ၣ်ဒုး ကၠီၤကၢၣ်ဒိၣ်အမါန့ၣ်ဒုး သူၣ်က့သးပှၢ်ညါအိၣ်ထီၣ်လံ. တုၤမ့ၢ်လၢညါအိၣ်ထီၣ်တဘျီညါန့ၣ်ဒုး ဝဲတဲဒၣ်အဖိခွါန့ၣ် ကဲဖိခွါ နၤဒုးဘၣ်ဒီးဒုး နကဘၣ်ပၢဂ့ၤခူပၢဂ့ၤဝ့ၢ် ဒီးနကဘၣ်ထီၣ်က့ၤလၢသးလီၢ်လီၤ. ဒီးသးဝဲဒၣ်ဒုး သးသူၣ်က့သးသးပှၢ်လံ သးပၢခူသးပၢဝ့ၢ်ဒုးနီၤ တသ့လၢၤဘၣ်တဲဝဲနီၤ. ဒီးမိၢ်တဲဝဲ သးပၢခူသးပၢဝ့ၢ်လၢနလီၢ်န့ၣ်ဒုးနီၤ သးမၤဒုးဘၣ်ဝဲလဲၣ်နီၤ တဲဝဲ. တလိၣ်ဘၣ် မၤဘၣ်လီၤနၤနီၤ. ဖဲန့ၣ်န့ၣ်ဒီးနီၤ အမိၢ်တပာ်ထီၣ်က့ၤအီၤလၢကၠီၤလိၣ်ကၠီၤပၤနီၤ ကဲထီၣ်ဘၣ်က့ၤဒၣ်လၢကၠီၤပၤန့ၣ် ဒီးပၢဝဲခူပၢဝဲဝ့ၢ်နီၤ. အမိၢ်န့ၣ်ဒုးအိၣ်ဝဲဒၣ်ဖဲနူၢ်ထီၣ်ပြးသးပူၤန့ၣ် ကထီၣ်ဘးညီလၢအလါယံၤနီၤ. ထီၣ်ဘးညီလၢအလါန့ၣ်ဒုးနီၤ ဝဲတဲဒၣ်အဖိခွါန့ၣ် ကဲဖိခွါ ဘၣ်ဒီးဒုးသးကဘၣ်က့ၤလီၤအိၣ်ဒီးနဖု လၢဒူပူၤသဝီပူၤလီၤနၤနီၤ. ဒီးမ့ၢ်က့ၤတက့ၢ်ယၤနီၤ. တထံၣ်ညါန့ၣ်ဒုး သထ့ဖိမုၣ်န့ၣ်နီၤ ဝဲက့ၤလီၤအိၣ်က့ၤဒီးနတဲနၤဒီးအပၢ်န့ၣ်နီၤ အိၣ်က့ၤဝဲဒၣ်လၢဒူပူၤသဝီပူၤဒီးနီၤ အိၣ်ဝဲဒၣ်ဒ်သိးလၢပှၤမုၢ်ဆ့ၣ်ပှၤမုၢ်ဂီၤန့ၣ် မ့မ့ၢ်လၢအဖိခွါတခီန့ၣ်ဒုး ပၢထံပၢကီၢ်ယၤနၤနီၤ ဒိၣ်ထီၣ်သီဒီးသးဆူၣ်ယၤနၤနီၤ တဲဒၣ်ပျဲၢ်ဖိဘီၣ်ဖိန့ၣ်ကဲ အဒုးတ့ထီၣ်န့ၢ်ယၤလၢဘၣ်ဃးလၢနီၤ ဒ်သိးလၢမၤတးလၢပှၤလုၢ်အီၣ်လုၢ်အီ ပှၤဟဲအီၣ်မ့ၤအလီၢ်ကျဲနီတဖျၢၣ်နၤနီၤ. တုၤမ့ၢ်လၢတၢ်ကလုၢ်လီၤကန့ၣ်န့ၣ်တဘျီညါန့ၣ်ဒုး အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဘၣ်မၤဝဲဒီးနီၤ တ့ထီၣ်ဝဲဒၣ်ဒီးလီၢ်ကျဲနီၤ တၢ်ဖီအီၣ်လီၢ် တၢ်အီၣ်မ့ၤလီၢ်ဖဲန့ၣ်န့ၣ်တဖျၢၣ်နီၤ. တ့ဝဲဒၣ်တယံာ်တမီၢ်ဘၣ်ဒီးနီၤ တၢ်ဝံၤ တုၤမ့ၢ်လၢအတၢ်ဝံၤတဘျီညါန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် မ့ၢ်ဘၣ်ဃးလၢနီၤ သးတၢ်အီၣ်မံၤလီၢ်တလိၣ်အံၤ ဒ်သိးလၢပှၤဖိအဖိပှၤယၤဖိသ့ၣ်တဖၣ်ဒုးလ့ၤတက့ၢ် ဟဲအီၣ်ဒုးသးတတူၢ်လိာ်ဘၣ်တဲဝဲ, ကဘၣ်မ့ၢ်ဒ်သိးလၢနီၤ ပှၤဒိၣ်ပှၤထီလၢကၠီၤလိၣ်ကၠီၤပၤ ပှၤဒိၣ်ကျိၣ်ပှၤဒိၣ်စ့ ပှၤတၢ်အိၣ်ပှၤတၢ်ယၢၤလီၤတဲဝဲ, ပှၤဖိအဖိပှၤယၤဖိမ့ၢ်ဟဲအီၣ်န့ၣ်ဒီးနီၤ သးတတူၢ်လိာ်ဘၣ်တဲဝဲ, သုမ့ၢ်ထံၣ်န့ၣ် တကးဒံးဘၣ်န့ၣ် ဒီးမၤဒၢၣ်တီၢ်တဲဝဲနီၤ, ဝဲမၢလီၤဃာ်ဒၣ်အပျဲၢ်ယၤန့ၣ်န့ၣ် ဒီးနီၤ ပှၤတထံၣ်ညါန့ၣ်ဒုးနီၤ အပျဲၢ်ဒုးဘၣ်အိၣ်ခိးကွၢ်နီၤ ဝဲမးမးနီၤ ပှၤဘၣ်တနံၤဘၣ်တခီဒီး ပှၤဟဲပၢၢ်ထီၣ်ယၤမ့ၢ်မ့ၢ်နီၤ, ဟဲပၢၢ်ထီၣ်လၢပှၤဖိသံပှၤယၤသံ ဒီးနီၤ တုၤမ့ၢ်လၢနီၤ ဟဲဝဲဒၣ်ဖဲကၠီၤပၤအဖိ ကၠီၤပၤခူဃၢၤဝ့ၢ်ဃၢၤန့ၣ် ကၠီၤပၤပျဲၢ်ဖိဘီၣ်ဖိထံၣ်အီၤန့ၣ် ပှၤဒုးပှၤဖိအဖိပှၤယၤဖိဟဲဃ့အီၣ်မ့ၤဟဲဃ့အီၣ်ထံနီၤ, ပကစၢ်ကၠီၤပၤဒုးမၢလီၤပာ်ဒုးဝံၤလံ တဲဝဲ ပတဒုးအီၣ်မ့ၤဒုးအီၣ်ထံဘၣ်နၤနီၤ, ကဲနီၤ တထံၣ်ညါန့ၣ်ဒီးပှၤမၤဒၢၣ်မၤလီၤနၤဧၢနီၤ, ပှၤအိၣ်မးဒီးသွံၣ်ဒီးသွ့ဒီးနီၤ ကဲဒီးနီၤ ဟဲပၢၢ်ထီၣ်လၢနီၤ ပှၤသူၣ်က့ပှၤသးပှၢ်နီၤ လၢနတဲနီၤ အီၣ်ဘၣ်မ့ၤအီၣ်ဘၣ်ထံတဘျဲဘၣ်သ့ၣ်တဖၣ်န့ၣ် ဟဲဃ့အီၣ်မ့ၤဟဲဃ့အီၣ်ထံလၢကၠီၤပၤခူကၠီၤပၤဝ့ၢ်ဒီး ပှၤမၤဒၢၣ်ပှၤမၤလီၤနၤနီၤ, ပှၤတထံၣ်ညါန့ၣ်ဒုးနီၤ မ့ၢ်ဘၣ်ဃးလၢကၠီၤပၤအခူအဝ့ၢ်တဖျၢၣ်န့ၣ်ဒုး ပှၤဖိအဖိပှၤယၤဖိဒီးလဲၤဒၣ်ဒုးတဘူၣ်ဘၣ်နီၤ ကဘၣ်မ့ၢ်လဲၤလၢပှၤတၢ်အိၣ်ပှၤတၢ်ယၢၤနီၤ, မ့မ့ၢ်လၢပှၤတၢ်အိၣ်ပှၤတၢ်ယၢၤန့ၣ်ဒုး မ့ၢ်လဲၤန့ၣ်နီၤ ပှၤနီၤ ပှၤအံးဆွဲပှၤကွၢ်ဆွဲနၤနီၤ, ဒီးပှၤလုၢ်အီၣ်လုၢ်အီဒုး အဝဲသ့ၣ်ဒုးဂ့ၤမးနီၤ ပှၤတထံၣ်ညါန့ၣ်ဒုးနီၤ, မ့မ့ၢ်လၢကၠီၤကၢၣ်ဒိၣ်ဒုး ပှၤအံၤနီၤ ကွၢ်စိာ်လီၤဒၣ်အဖိခွါဖိဒီးန့ၣ် နီၤ ယဖိခွါဖိတဂၤအံၤနီၤ, တၢ်လၢယမၢလီၤပိာ်ဆွဲအီၤ အမိၢ်သ့ၣ်တဖၣ်ဒုးနီၤ, အမိၢ်ဒုးကတဲပၠးဒၣ်ဃီ, ဘၣ်ဆၣ်န့ၣ်ဒုး သးဖိခွါန့ၣ်နီၤ တဒိကနၣ်တဟံးန့ၢ်တမၤဆွဲဘၣ်နီၤ, သးမၢလီၤပာ်ဝံၤလံနီၤ ပှၤဖိအဖိပှၤယၤဖိမ့ၢ်ဂ့ၤ ပှၤတၢ်အိၣ်ပှၤတၢ်ယၢၤမ့ၢ်ဂ့ၤနီၤ ပှၤက့ၢ်ဂီၤတလၢပှဲၤဘၣ်မ့ၢ်ဂ့ၤဒီး လုၢ်အီၣ်လုၢ်အီ ဒီးမၤဘျုးမၤဖှိၣ်အီၤကိးဒံနီၢ်ဂၤဒဲးနီၤနီၤ, ပှၤနီၤ အဝဲမၤတၢ်ယၤတဘၣ်လၢၤဘၣ် ကဒုးအီၣ်ထဲနီၤ ပှၤတၢ်အိၣ်ပှၤတၢ်ယၢၤ, ဒီးမ့မ့ၢ်လၢပှၤဖိအဖိပှၤယၤဖိသ့ၣ်တဖၣ်န့ၣ်ဒုးကွၢ်တလီၤ, ဒီးစံးအၢစံးသီဝဲဒၣ်ကဒုးတဘၣ်ဘၣ်နၤနီၤ, ကဲ မ့မ့ၢ်ကဒုးဂ့ၤလံ သးကလဲၤမၤကွၢ်လၢသးနီၢ်ကစၢ်တထံၣ်နၤနီၤ, မုၢ်ဆ့ၣ်ထီၣ်ဒီးတဂီၤနၤနီၤ, ကၠီၤကၢၣ်ဒိၣ်န့ၣ် ဒီးဟဲလီၤလၢဒူလၢၢ်ခိၣ်လံနၤ, ဖဲလၢဝဲဟဲလီၤဝဲဒၣ်လၢဒူလၢၢ်ခိၣ်အဆၢကတီၢ်န့ၣ်ဒုး ဝဲလိၣ်ကဲထီၣ်သးလၢ ဖုသးပှၢ်တၢ်နီၤ, ဖုသးပှၢ်ခိၣ်ဆူဝါဟၢ ဒီးပျိတကိးနၤနီၤ, ဟးထီၣ်ဝဲဒၣ်ဒီးဘီနီၣ်ထီၣ်ဒ့ဒီးနီၤ ဟးဒၣ်တီကျဲ နီၤတီကျဲနီၤ, တုၤမ့ၢ်လၢနီၤ အဝဲဟဲဟဲန့ၣ် ဟဲတုၤဝဲဒၣ်ဖဲနတဲနီၤ အဖိခွါ အဝ့ၢ်ခိၣ်ဝ့ၢ်ဃၢၤတဘျီညါန့ၣ်ဒုး ဝဲကလဲၤနုာ်လီၤလၢဝ့ၢ်ပူၤဒီးနီၤ, ကလဲၤနုာ်လီၤလၢဝ့ၢ်ပူၤဖဲန့ၣ်န့ၣ် တထံၣ်ညါန့ၣ်ဝဲန့ၣ်ဒီးနီၤ ပှၤနီၤ လဲၤဃ့အီၣ်မ့ၤလဲၤဃ့အီၣ်ထံဒီးနီၤ, ကၠီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးနီၤ ပှၤနီၤ ထံၣ်ဒီးန့ၣ်ဒီးနီၤ တချုးဃ့အီၣ်မ့ၤဒီးနီၤ, ပှၤနီၤ လၢန့ၣ်ဟီဒုး အဖိခွါမၢလီၤပျဲၢ်ဖိဘီၣ်ဖိဒီးမၤဒီး တဲဝဲပှၤတၢ် ပှၤဖိသံပှၤယၤသံခိၣ်ဝါဟၢဒီးဖံးတကဲမၤတကဲလီၤနီၤ, ပှၤတထံၣ်ညါန့ၣ်ဒုး ပှၤမၤဒၢၣ်ကၠီၤကၢၣ်ဒိၣ်လံနီၤ, ပှၤမၤဒၢၣ်ဒၣ်ကၠီၤကၢၣ်ဒိၣ်နီၤ ပှၤထူပှၤထဲးပှၤယီၢ်နီၤ ပှၤထိပှၤတီနီၤ, ပှၤတထံၣ်ညါန့ၣ် လီၤဃံအိၣ်မးဒီးသွံၣ်ဒီးသွ့နီၤနီၤ, မၤတသ့မၤတဘၣ်ဘၣ်နီၤနီၤ ပှၤ ကၠီၤကၢၣ်ဒိၣ်ဒုးတတဲပိၢ်တဲအါဒုးနီတမံၤဘၣ်နီၤနီၤ, ကဲနီၤ တဖံးယဲၢ်ဝဲနီၤ ဝဲမၤဒၢၣ်ဒၣ်ကၠီၤကၢၣ်ဒိၣ်န့ၣ်, ကၠီၤကၢၣ်ဒိၣ်န့ၣ်ဒုး တကၢထီၣ်ခံ လိၤလိၤကန့ၢ်ဒုးဘၣ်ညီလၢတဖျၢၣ်ဝဲ, တုၤမ့ၢ်လၢတကၢထီၣ်ခံန့ၢ်တဘျီညါန့ၣ်ဒုးနီၤ, ထီၣ်ထီၣ်ဝဲဒၣ်ဒီးအကဲထီၣ်ဒီးဟးက့ၤဒၣ်တီကျဲးတီကျဲးတီကျဲးနီၤ, ပှၤနီၤ ဟးက့ၤတလၢတဖျၢၣ်ဖိလဲၣ်နၤဧၢ, ဟးက့ၤတလၢဝဲဒၣ်ဖဲန့ၣ်န့ၣ်တဖျၢၣ်ဖိန့ၣ်န့ၣ်, ပှၤနီၤ ဒ်သိးလၢနတဲနၤနီၤ, အဖိခွါန့ၣ်ဒုးနီၤ, အဖိခွါတဂၤန့ၣ်နီၤ ပှၤတဖျၢၣ်ဖိန့ၣ် တၢ်ဆူးတၢ်ဆါဒီးနီၤ ဘၣ်န့ၣ်နီၤ စုဝံၤထီၣ်ခးဝံၤထီၣ် တိကျဲးထီၣ်ပျုၢ်ထီၣ်တြီထီၣ်ကယဲၢ်နၤနီၤ, ဘၣ်ဃးလၢအပျဲၢ်ဖိဘီၣ်ဖိလၢမၤဒၢၣ်ဘၣ်နတဲနၤ ကၠီၤကၢၣ်ဒိၣ်သ့ၣ်တဖၣ်န့ၣ် ပျုၢ်ထီၣ်ကြီထီၣ်နီၤ, နီၤ ဒ်သိးလၢခူဝ့ၢ်တဖျၢၣ်န့ၣ်ဒုး အပျဲၢ်ဖိဘီၣ်ဖိအိၣ်ပှဲၤန့ၣ်ဒုး ပျုၢ်ထီၣ်တြီထီၣ်ဒုးလၢပျီၢ်နၤဧၢ, လၢန့ၣ်အီၤန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်ဒုး ဒီးကလဲၣ်ခီလီၤတဲဝဲ, ဒီးကၠီၤပၤခူကၠီၤပၤဝ့ၢ်တဖျၢၣ်ဒီးတဘျီညါဒီး ကလဲၣ်ခီလဲၣ်အိၣ်မးထဲနၤ အတိကျဲးအပျုၢ်အတြီဒုးလဲၤလဲၤလီၤနီၤ, မၤဒီးကလဲၣ်နၤတၢ်ဝဲဒုး ပှၤနီၤ ပှၤမၤတသ့ပှၤမၤတဘၣ်ဘၣ်နၤနီၤ ပှၤလဲၤလီၤဝဲဒၣ်လၢတဲနၤ လၢတထ့ဖိမုၣ်အိၣ်န့ၣ် တုၤမ့ၢ်လၢနီၤ ပှၤလဲၤလီၤဝဲဒၣ်လၢသထ့ဖိမုၣ်အိၣ်တဘျီညါန့ၣ်ဝဲန့ၣ်နီၤ, ပှၤလဲၤတဲအီၤနီၤ, ကဲ ဒိၣ်မုၢ်ပှၢ်ဧၢ, နလဲၤထီၣ်ကွၢ်ကၠူၣ်ဝဲတထံၣ်နၤလၢနီၤ, နဖိခွါအခူဝ့ၢ်တဖျၢၣ်ဒုးနီၤ, တလီၤဂာ်လၢပှၤကူပှၤကညီလၢတဲဝဲနီၤ, ပျုၢ်ထီၣ်ကြီထီၣ်တိကျ့ၤဝါရ့ထီၣ်ကယါတဲဝဲနီၤ, မ့ၢ်ဘၣ်ဒီးယတၢ်မနုၤလၢနီၤ, ပှၤပတသ့ၣ်ညါယဘၣ်တဲဝဲနီၤ. တထံၣ်ညါန့ၣ် အမိၢ်ဒီးအိၣ်တသ့ဆိတသ့လၢၤဘၣ်နၤနီၤ, ဒီးဝဲလဲၤထီၣ်ဝဲဒၣ်န့ၣ်နီၤ, ဝဲလဲၤလဲၤန့ၣ် ဝဲလဲၤထီၣ်တုၤဝဲနီၤ, ဝဲကွၢ်တ့ၢ်ဟု, နူၢ်ထီပြးသးတဖျၢၣ်ပူၤဒီး နမၤတဘၣ်လၢၤဝဲလဲၣ်နၤ, အိၣ်က့ၤမးထဲ ပှၤပျုၢ်ပှၤတြီၤနီၤ, ပှၤတိကျ့ၤပှၤဝီၤရ့လဲၤလဲၤဒီးနီၤ, ပှၤနီၤ တၢ်ဒုးယဖိခွါန့ၣ်ဒုးနီၤ, မ့ၢ်မၤဒီးဝဲကလဲၣ်ခီလဲၣ်နၤ တၢ်အံၤဒုး, တထံၣ်ညါန့ၣ်နီၤ ပှၤထံၣ်ထွဲဒုးအိၣ်နၤ ဖဲသဝီခိၣ်သဝီဃၢၤန့ၣ်ဒုး, ဒီးဝဲကးလၢပှၤသဝီဖဲတၢ်ခိၣ်တၢ်ဃၢၤန့ၣ်, ဒီးတမ့ၢ်ဘၣ်ဒိၣ်မုၢ်ပှၢ်တဲဝဲ, ဒီးသုအိၣ်ဖဲသဝီခိၣ်သဝီဃၢၤန့ၣ် မ့ၢ်သုထံၣ်ထွဲတၢ်တမံၤမံၤယဲၢ်ဧါတဲဝဲ, ဒ်သိးလၢပထံၣ်ထွဲန့ၣ်ဒုး ဖဲတၢ်တနံၤန့ၣ် ဟဲဝဲဒၣ်လၢဖုသးပှၢ်တဂၤတဲဝဲ ဟဲဝဲဒၣ်လၢဖုသးပှၢ်တဂၤန့ၣ် ဒီးဟဲထီၣ်ဒၣ်ဒီးဘီနီၣ်ထိး, ဟဲထီၣ်ဒၣ်ဒီးဘီနီၣ်ထိးန့ၣ် ဒီးဟဲဃ့အီၣ်မ့ၤ ဟဲဃ့အီၣ်ထံယၤဒီးနီၤ, အဲၣ်ဒိးအီၣ်မ့ၤအီထံတဲဝဲ, တုၤမ့ၢ်လၢနီၤ ဝဲဃ့အီၣ်မ့ၤအီထံဒီး ပှၤတဒုးအီၣ်မ့ၤထံဘၣ်တဲဝဲ, ပှၤမၤဒၢမၤလီၤနီၤ ပှၤနီၤ, ကစၢ်န့ၣ်ဒုးပှဲၤမးဒီးသူၣ်တသွ့တဲဝဲနီၤ, ပှဲၤမးဒီးသူၣ်တသွ့ဒီးတကးဒံးဘၣ်နီၤ တကၢထီၣ်ခံဒုးလိၤလိၤကန့ၢ်တမီၢ်ဘၣ်နီၤ, တုၤမ့ၢ်လၢနီၤ ဝဲတကၢထီၣ်ခံန့ၢ်တဘျီညါန့ၣ်ဒုး ဝဲဃၣ်ခိၣ်န့ၣ်ဒုးဝဲက့ၤလီၤတဲဝဲ ဝဲက့ၤတလၢန့ၣ်ဒုးဒီး ကတ့တၢ်ဖဲ နတဲနီၤတဖံယၢ်ဖိနၤဧၢ, ကတ့တၢ်ဝဲဒၣ်လၢတဖံယၢ်ဖိန့ၣ်ဒုး, ဒ်သိးလၢနတဲနီၤပှၤ ခူပူၤဝ့ၢ်ပူၤတဖျၢၣ်ဒုး နဘၣ်လိၣ်တဲလၢၤဘၣ်နီၤ, အိၣ်အိၣ်ဒီးပျုၢ်ထီၣ်တဂၤ, အိၣ်ဒီးတိကျ့ၤထီၣ်တဂၤ, အိၣ်အိၣ်ဒီးပျုၢ်ထီၣ်တဂၤ, အိၣ်ဒီးတိကျ့ၤထီၣ်တဂၤဒီး လၢညီလၢခူဝ့ၢ်ဒီဖျၢၣ်န့ၣ်တဲဝဲနီၤ, တုၤမ့ၢ်လၢပှၤတဲပၠးဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ, ဝဲတယာ်ဒၣ်ဒုးဘၣ်လံ ကဘၣ်မ့ၢ်လၢနတဲနၤ သးဝၤကၠီၤကၢၣ်ဒိၣ်လီၤ တဲဝဲနီၤ, ပှၤလၢပှၤမၤဒၢမၤလီၤဘၣ်တဂၤအံၤ ဒီးခီဒုးတမံၤဂ့ၤတမံၤဂ့ၤဒီးနီၤ, သးကဘၣ်လဲၤဃ့ယတၢ်မၤစၢၤလၢအအိၣ်လီၤနၤနီၤ, ဒီးဝဲဃၣ်ခိၣ်န့ၣ်ဒီးဝဲဟးက့ၤလီၤ, ဝဲဒီးဝဲတဲပိၢ်ဝဲဒၣ်, ဝဲတဲအါလၢၤဘၣ်နီၤ ဝဲဟးက့ၤလီၤတုၤလၢဟံၣ်လၢဃီန့ၣ်ဒုးနီၤ, ဒီးဝဲဃ့ထီၣ်ဝဲဒၣ်လၢအဝၤကၠီၤကၢၣ်ဒိၣ်န့ၣ် ကဲဖုပှၢ်ဧၢ, မၤတဘၣ်ဘၣ် အအံၤဒုးသးသ့ၣ်ညါလံနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤဟဲကဲထီၣ်သးသ့ၣ်တဖၣ်ဒုးနီၤ, ကဘၣ်မ့ၢ်လၢနၤလီၤနီၤ, ခါက့ၤန့ၣ်ဒုးနီၤ, ဒီးနဟဲလီၤလၢယအိၣ်ဒီးနဟဲလီၤမၤဘျါက့ၤပှၤသ့ၣ်တဖၣ်တထံၣ်နၤနီၤ. တုၤမ့ၢ်လၢနီၤ ဝဲကတဲထီၣ်ဝဲဒၣ်ကန့ၣ်ဝံၤတဘျီညါန့ၣ်ဝဲန့ၣ်နီၤ, ကၠီၤကၢၣ်ဒိၣ်ဒုးနၢ်ဟူကွၢ်ကၠိလီၤဒုး ထံၣ်ဖျါဝဲဒၣ်ဒုးခဲလၢာ်လီၤနၤနီၤ. မ့မ့ၢ်ကန့ၣ်တကန့ၣ်ယါနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး, ဒ်သိးလၢနတဲနၤ, ကၠီၤကၢၣ်ဒိၣ်တခီန့ၣ်ဒုး ဝဲဟဲလီၤဝဲဒၣ်န့ၣ်, ဝဲဟဲလီၤဝဲဒၣ်လၢနတဲနၤအမါတထ့ဖိမုၣ်အိၣ်န့ၣ်, ဟဲလီၤဝဲဒၣ်လၢအမါတထ့ဖိမုၣ်အိၣ်န့ၣ် ကဲနၤ, ဒီးတမ့ၢ်ဘၣ်ဖုပှၢ်လဲၤမၤဘျါက့ၤလၢဘၣ်ဃးလၢနီၤ ဒ်သိးလၢသးဖိခွါဒီးပျဲၢ်ဖိဘီၣ်ဖိ အိၣ်လၢခူအိၣ်လၢဝ့ၢ်သ့ၣ်တဖၣ်အံၤတဲဝဲ, သးမ့ၢ်မၤဘျါဒုးသ့တဲဝဲ, တၢ်မ့ၢ်တၢ်ဒုး ဒီးအကစၢ်ဃုန့ၢ်ဝဲဒၣ်ဒီးအကစၢ်ဒုးကဘၣ်တူၢ်ဝဲဒၣ်လီၤတဲဝဲနီၤ. ဒီးတမံၤဂ့ၤတမံၤဂ့ၤ ဒီးပျၢ်န့ၢ်ဘၣ်တၢ်ကမၣ်နီတဘျီ, ဒီးလၢခံလၢ်လၢ်မးဒီးပကတဲနၢ်ပၢၢ်က့ၤအီၤ တထံၣ်ညါန့ၣ်န့ၣ် ကၠီၤကၢၣ်ဒိၣ်န့ၣ်ဒီး ဂ့ၤလံတဲဝဲ, မ့မ့ၢ်ကန့ၣ်တခီန့ၣ် ဒ်သိးလၢအတၢ်ဆူးတၢ်ဆါသ့ၣ်တဖၣ်အံၤဒုး ကဘျါဂီၢ်န့ၣ်ဒုး ဝဲကဘၣ်အီၣ်ယလၢ ယခီၣ်ဃံၣ်အထံသ့ဃၢၤန့ၣ်, ယခီၣ်ဃံၣ်အထံန့ၣ် ဒီးတဲဝဲနီၤ လဲၤဒုးအီၣ်, မ့ၢ်အီၣ်ဘၣ်ဝဲတဂၤတကွံာ် တဂၤတကွံာ်န့ၣ် အတၢ်ဆူးတၢ်ဆါသ့ၣ်တဖၣ်ဒုးကလီၤမၢ်ဒၣ်ခဲလၢာ်ကၠီပျီလီၤ. အီၣ်မ့ၢ်တဘူၣ်ဘၣ်ဒီးကပျုၢ်ထီၣ်ကတြီဒီး ကဘၣ်တူၢ်ဝဲဒၣ်တုၤလၢအသံလီၤတဲဝဲနီၤ. တလိၣ်ဘၣ်တဲဝဲ, မ့မ့ၢ်ကန့ၣ်တခီဒီး ဒီးသးကလဲၤဒုးအီၣ်ဒၣ်ဝဲနၤနီၤ. တထံၣ်ညါန့ၣ် ဝဲဒ့န့ၣ်လၢထံတကဲနီၤနီၤ, ဒီးဝဲထုးထီၣ်န့ၢ်အဝၤခီၣ်, ဒီးဂီၤလၢထံကဲဝံၤသ့ဃၢၤဒၣ်န့ၣ်, သ့ဃၢၤဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်ဒီးနီၤ, အဝၤန့ၣ်တၢ်တဲအီၤလဲၤဒုးအီၣ်လၢထံတခါန့ၣ် ဒီးမ့ၢ်အီၣ်ဘၣ်ဝဲဒၣ်န့ၣ်ဒုး အတၢ်ဆါန့ၣ်ဒုးကဘျါလီၤနီၤ. ဒီးခါက့ၤန့ၣ်ဒုးသးကက့ၤလီၤနီၤ. ကၠီၤကၢၣ်ဒိၣ်တခီဒီးဃၣ်ခိၣ်ဒီးက့ၤဝဲဒၣ်န့ၣ်နီၤ. မ့မ့ၢ်လၢအမါတခီန့ၣ် ကၠီၤထီၣ်ဝဲဒၣ်ဒီးထံတလိၣ်န့ၣ်ဒုး ဝဲလဲၤဘိလီၤဒၣ်လၢနတဲဒၣ်လၢပူၤန့ၣ်, ဝဲလဲၤလဲၤန့ၣ် ဝဲလဲၤထီၣ်တုၤလၢနတဲနၤလၢ အဖိခွါခူဝ့ၢ်န့ၣ်, တုၤမ့ၢ်လၢဝဲလဲၤထီၣ်တုၤဝဲဒၣ်လၢအဖိခွါခူဝ့ၢ်တဘျီညါန့ၣ်ဒုး ဝဲလဲၤဃီၤဆိလၢအဖိခွါအိၣ်လီၤနီၤ. ဝဲလဲၤဃီၤဆိဒၣ်လၢအဖိခွါအိၣ်န့ၣ်ဒီး ပှၤနီၤ ဝဲတဲပိၢ်တဲအါဘၣ်နီၤ, ဝဲမၢအဖိခွါအီၤန့ၣ်, အဖိခွါအီၤဒၣ်ဖဲန့ၣ်န့ၣ် တကွံာ်ခံကွံာ်အီၤဒီးဝံၤနီၤ. တုၤမ့ၢ်လၢအဖိခွါအီၤဝံၤအီၤန့ၣ်နီၤ, ဒ်သိးလၢအမိၢ်န့ၣ်ဟးဒုးအီၣ်ကဒါလၢအပျဲၢ်ဖိဘီၣ်ဖိန့ၣ်နီၤ, တဂၤတကွံာ် တဂၤတကွံာ် တဂၤတကွံာ်နီၤ, ပှၤကယဲၢ်မ့ၢ်လၢတဲနီၤ ပှၤအိၣ်ဖဲခူပူၤဝ့ၢ်ပူၤသ့ၣ်တဖၣ်န့ၣ်ဒုး ဘၣ်အီဝဲဒၣ်ကိးဂၤဒဲးနီၤ. အီၣ်ဘၣ်ဝဲဒၣ်ကိးဂၤဒဲးဝံၤလၢတဘျီညါန့ၣ်ဒီးနီၤ တဖျၢၣ်ဖိန့ၣ်ဒုး အတၢ်ဆူးတၢ်ဆါသ့ၣ်တဖၣ်ဒီးလီၤမၢ်လၢပျီနီၤ, နီၣ်လီၤက့ၤသးဒုးနီၤ ကိးဂၤဒဲးနီၤနီၤ လၢဃုာ်ဒီးတဲနၤ တထ့နီၤ တထ့ဖိမုၣ်အဖိခွါန့ၣ် တုၤမ့ၢ်လၢဝဲနီၣ်သးတဘျီညါန့ၣ်ဒုး အမိၢ်ဒီးလဲၤဃီၤလၢအအိၣ်န့ၣ် ဒီးဝဲကွၢ်ဃီၤဒၣ်အမိၢ်န့ၣ် မိၢ်တဲဝဲ, မ့ၢ်ယဘၣ်ယတၢ်မနုၤလဲၣ်နၤတဲဝဲ, ဖိခွါဧၢနီၤ ခီဖျိလၢနီၤ နတစူၢ်နတနာ်ခီဖျိလၢ နပၢ်တၢ်ကတိၤ နမိၢ်တၢ်ကတိၤဘၣ်ခိၣ်ဃိန့ၣ် တၢ်ကဲထီၣ်သးဒီးနၤဒ်ကါအံၤလီၤတဲဝဲ. မိၢ်န့ၣ် မၢလီၤပာ်နီၤ ပှၤဖှီၣ်ဖိပှၤယာ်ဖိနီၤ, ပှၤအီၣ်တကူအီၣ်တလၢဘၣ်မ့ၢ်ဂ့ၤန့ၣ် တဲဝဲနီၤ, ပှၤသ့ၣ်တဖၣ်န့ၣ်ဒီးနီၤ မ့ၢ်ဟဲဃ့အီၣ်ဘၣ်ဖုးမ့ၤဖိထံဖိန့ၣ် ဒုးအီၣ်ဒုးအီ လုၢ်အီၣ်လုၢ်အီၣ် အံးဆွဲကွၢ်ဆွဲကိးဒံးနီၢ်ဂၤဒဲး, ခီဖျိလၢနတမၤဆွဲနမိၢ်တၢ်ကတိၤ ဒီးနပၢ်တၢ်ကတိၤဘၣ်ခိၣ်ဃိန့ၣ်ဒုးနီၤ, ဒီးနဟးမၤဒၢၣ်မၤလီၤဘၣ်ညီတကးဒံးဘၣ်န့ၣ် လၢဃုာ်ဒီးနကစၢ်ပၢ် ဒီးနမၤဒၢၣ်မၤလီၤန့ၣ်ဒီးနီၤ, အဒုးမ့ၢ်ဒၣ်လၢနီၤ တၢ်စံၣ်ညီၣ်လၢနပၢ်ဒုးစံၣ်ညီၣ်နၤလီၤ တဲဝဲနီၤ. တုၤမ့ၢ်လၢအမိၢ်တဲပၠးဖဲန့ၣ်န့ၣ်ဝံၤတဘျီညါန့ၣ်ဒုး ဝဲသ့ၣ်ညါက့ၤဒၣ်လံနီၤ, မိၢ်တဲဝဲ မ့မ့ၢ်ကါန့ၣ်တခီဒုး လၢခံန့ၣ်ဒုးနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒုး သးတမၤလၢၤဘၣ် တဲဝဲနီၤ, ပှၤဖှီၣ်ဖိပှၤယာ်ဖိမ့ၢ်ဂ့ၤနီၤ, ပှၤအီၣ်တကူအီၣ်တလၢဘၣ်မ့ၢ်ဂ့ၤဒီးနီၤ သးကအံးဆွဲသးကကွၢ်ဆွဲ သးကလုၢ်အီၣ်သးကလုၢ်အီၣ်ဒီးကိးဒံးနီၢ်ဂၤဒဲးလီၤ. တကးဒံးဘၣ်တဝီဒီတဖျၢၣ်န့ၣ်နီၤ သးကကွၢ်ဆွဲအီၤနီၤ, အီၣ်အီကျိၣ်ဖိစ့ဖိမ့ၢ်တလၢမ့ၢ်တပှဲၤန့ၣ် သးကဟ့ၣ်အီၤ သးကကွၢ်ဆွဲအီၤဒီးလၢလၢပှဲၤပှဲၤလီၤနီၤ, သးအၢၣ်လီၤနၤလီၤ မိၢ်တဲဝဲနီၤ. ပှၤတုၤမ့ၢ်လၢနတဲနၤဝဲတဲဒၣ်မိၢ်ကါန့ၣ်တဘျီညါန့ၣ်ဒုးနီၤ, စးထီၣ်က့ၤဒၣ်ဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်အဖိခွါန့ၣ်ဒုးနီၤ, အံးဆွဲကွၢ်ဆွဲဒၣ်ဒူဖိတဝီဖိနီၤ, ဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိနီၤ, အီၣ်အီဘုသးမ့ၢ်ဒိၣ်မးန့ၣ် ဒီးဟ့ၣ်အီၣ်ဝဲဒၣ်ဘုဘ့ၣ်ဟုသးဒီးတၢ်အီၣ်တၢ်အီနီၤ ကူကူလၢလၢ လၢလၢပှဲၤပှဲၤနီၤနီၤ, စးထီၣ်က့ၤဒၣ်ဖဲန့ၣ်န့ၣ်နီၤ တဝီတဖျၢၣ်န့ၣ်နီၤ, အိၣ်ဘၣ်က့ၤဒၣ်လၢ နတဲနၤလၢအမုာ်လၢအခုၣ်နီၤ, အိၣ်က့ၤဒၣ်ဒီးတၢ်ဃူတၢ်ဖိး ဒီးတၢ်အဲၣ်တၢ်ကွံ ဒီးကၠီၤကၢၣ်ဒိၣ်ဖိခွါန့ၣ်ဒီး ပၢခူပၢဝ့ၢ်န့ၣ်နီၤ, ပှၤကဲဘၣ်က့ၤလၢကၠီၤလိၣ်ကၠီၤပၤဒီး ကဲထီၣ်က့ၤဒၣ်လၢနီၤ ပှၤသူၣ်ဂ့ၤပှၤသးဝါဒီးအိၣ်က့ၤဝဲဒၣ်ဒီးအဖိဒီးအမါနီၤ, ဒီးထီၣ်ဖိနိလံၤဝဲဒၣ်နီၤ, ဖဲန့ၣ်န့ၣ်တဘျီညါန့ၣ်ဒုး, ဒီးမ့ၢ်ဘၣ်ဃးလၢ နတဲနၤနီၤ ကၠီၤကၢၣ်ဒိၣ်လၢအသူအဖိနီၤ, အဲၣ်ဘၣ်ဒီးတထ့ဖိမုၣ်ဒီး အဖိခွါပၢခူပၢဝ့ၢ်ကဲဘၣ်လၢ ကၠီၤလိၣ်ကၠီၤပၤန့ၣ်ဒုးနီၤ, အဂ့ၢ်အကျိၤန့ၣ် ဒီးကတၢၢ်ဝဲဒၣ်ဒုးနီၤ ဖဲဒုးန့ၣ်လီၤနီၤ. ဒီးပသးခုစံးဘျုးဘၣ်က့ၤနီၤ, ပမုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ကနၣ်မ့ၢ်မုာ်တခီန့ၣ် ဒီးတဘၣ်လိာ်သးပ့ၤနီၣ်လၢ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ဘၣ်နီၤနီၤ. ဒီးယဆၢလၢသုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်ဒီးနီၤ, မ့ၢ်ဒၣ်လၢယတၢ်ဆၢဂ့ၤဆၢဝါဘၣ်လၢနီၤ ယမုၢ်ဂၢ်ဖါတံၢ် ကိးဒံနီၢ်ဂၤဒဲးန့ၣ်လီၤနီၤ. တၢ်ဘျုး.